Hello hello, ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ် ကီၢ်သူလ့ၤဖိဖိခွါ လၢအိၣ်ယံၤအိၣ်ဘူး ထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤ လၢခူလၢဝ့ၢ် တၢ်လီၢ်သကုၤဆးဒးလၢယပှၤကလုာ်အိၣ်န့ၣ် မ်ကပူၤဖျဲးလၢ်ဘၣ်ဒီး တၢ်ကူၣ်အၢကူၣ်သီ တၢ်မဲအံၤပျ့ၤသွဲ တၢ်လၢပပှၤကလုာ်ထံၣ်တသ့ကွၢ်တဖျါ ဒီးတၢ်လၢကမၤဟးဂီၤပပှၤကလုာ်န့ၣ် ကပူၤဖျဲးလၢ်ဘၣ်တဂၤဒီးကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢမုၢ်လၢ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ် ပပှၤကလုာ်လၢထံဂုၤကီၢ်ဂၤန့ၣ်လီၤ. တနံၤညါအံၤန့ၣ် ယအဲၣ်ဒိးပဲာ်ဖးနီၤဖးတၢ်တစဲးဖိ ဒီးအဲၣ်ဒိးဟ့ၣ်ခီဟ့ၣ်နီၤတၢ်တစဲးဖိ ဒ်ယမ့ၢ်ကမျၢၢ်ဖိတဂၤ ဒီးယတၢ်ကွၢ်အဖီခိၣ် ယတၢ်ကနၣ်အဖီခိၣ် ဒီးယကဟ့ၣ်ထီၣ်ယတၢ်ထံၣ် ဒီးမ့ၢ်ကမၣ်ဘၣ်ဖုး မ့ၢ်လီၤတူာ်လီၤတဲာ် မ့ၢ်တကြၢးတဘၣ် ဒ်ပမ့ၢ်ကမျၢၢ်တဂၤအသိးန့ၣ်ဒီး ကွၢ်ကပာ်ဘၣ်န့ၢ်ပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးအဆိန့ၣ်လီၤ. ဒီးဒ်န့ၣ်အသိး တၢ်လၢယအဲၣ်ဒိးတဲခဲအံၤန့ၣ် ထီဘိပမှံပှၤပှၢ်ကတိၤတ့ၢ်ဝဲလီၤ. ဘျးဆှါတသ့ဘၣ်န့ၣ် လၢၢ်ဂီၤဝ့ၤဝးလီၤ. ဂုၢ်ဃိတသ့ဘၣ်န့ၣ် လၢၢ်ဂီၤဝ့ၤသွၣ်လီၤ. ပိာ်ဃဲၤတသ့ဘၣ်န့ၣ် လၢၢ်ဂီၤကွံာ်ထးလီၤ. အန့ၣ်မ့ၢ်ဝဲဒၣ်ပှၤသးပှၢ်လၢပျၢၤလၢကစၢၢ် မိၢ်ပၢ်ဖံဖုသ့ၣ်တဖၣ် အတၢ်ကတိၤဒိကတိၤတဲာ်စၢၤပှၤန့ၣ်လီၤ. ဒီးပိာ်ဃဲၤတသ့စံးတၢ်န့ၣ်ဒီး တၢ်လၢတၢ်မၤတခါန့ၣ် နမ့ၢ်တသ့ၣ်ညါအကျိၤအကျဲဘၣ်လီၤတံၢ်လီၤဆဲးန့ၣ်ဒီး လၢၢ်တၢ်ဆၢကတီၢ်က့ၤ ဒီး လၢၢ်ထးလံ တကဲထီၣ်ဃဲၤဘၣ် တကဲထီၣ်ကျးဘၣ် တကဲထီၣ်ဃဲၤဒီဘၣ် တကဲထီၣ်နးဘၣ်, ဒီးလၢၢ်ကွံာ်တၢ်ဆၢကတီၢ် ဘျးဆှါတသ့လၢၢ်ဂီၤဝး, ဘျးဆှါတသ့စံးတၢ်န့ၣ်ဒီး ဘျးလဲၤကျီဝးက့ၤ ဘျးလဲၤလူၤပံ ဆဲးလဲၤလူၤပံန့ၣ်က့ၤန့ၣ်ဒီး လၢၢ်ဝးတဒူဝံၤတဒူ တဒူဝံၤတဒူန့ၣ် တကဲထီၣ်ဖ့ကု တကဲထီၣ်ကီၢ်လဲၢ် တကဲထီၣ်ခီမီ တကဲထီၣ်ကု တကဲထီၣ်တၢ်နီတမံၤဘၣ်. ဒီးတနံၤနံၤဒီး အလီၢ်လီၢ် ခံနံၤနံၤအလီၢ်လီၢ် ဂုၢ်ဃိတသ့လၢၢ်ဂီၤသွၣ်, ဒီးသွၣ်န့ၣ်ဒီးဂုၢ်ဂီၤဒီးလၢ တတဲာ်ဝံၤတတဲာ် တတဲာ်ဝံၤတတဲာ်ဒီး ဒီးထးတဂီၤတၢ်တဂီၤဘၣ်ဒီးလၢၢ်ဂီၤဝံၤတၢ်ဆၢကတီၢ်လီၤ. အဝဲန့ၣ်မ့ၢ်ဝဲဒၣ်ပှၤသးပှၢ်လၢပျၢၤလၢကစၢၢ် အတၢ်ပီးတၢ်တဲတၢ်ဟ့ၣ်ခီဟ့ၣ်နီၤ တ့ၢ်က့ၤအဖိမုၣ်ဖိခွါန့ၣ်လီၤ. ဒီးတနံၤအံၤန့ၣ် တၢ်လၢယအဲၣ်ဒိးတဲကဲယဒီပုၢ်ဒီဝဲၢ် ပမ့ၢ်က့ၤကွၢ်က့ၤတၢ်ပၢၢ်ဆၢန့ၣ် အိၣ်ဝဲဒၣ် 76 နံၣ်, ကပှဲၤထီၣ်လၢ 77 နံၣ်ဒီး တယံာ်ဘၣ်ကပှဲၤထီၣ်ဝဲဒၣ် 80 လီၤ. နာ်က့ဒီးပပှၤကလုာ်အံၤ ဂဲၤလိာ်ထံဂဲၤလိာ်ကီၢ်, နာ်က့ဒီးတၢ်ခွဲးတၢ်ယာ်အဂ့ၤဒ်သိးဆၢကတီၢ်ခဲအံၤန့ၣ်ဒီး တခီမ့ၢ်လၢပကဲထီၣ်ပှၤကညီဖိပကုၢ်ထီၣ်လၢထံလီၢ်ကီၢ်ပူၤန့ၣ်ဒီး ပကထံၣ်န့ၢ်တၢ် ပကတဲလဲၣ် ပကထံၣ်န့ၢ်တၢ်လၢအဘၣ်ဘျုးဘၣ်ဖှိၣ်ဒီးကဲထီၣ်တၢ်ဂံၢ်တၢ်ဘါလၢ စိၤဆၢကတီၢ်ခဲအံၤန့ၣ် တအိၣ်လၢၤဘၣ်, ဒီးပတထံၣ်ဘၣ်ဘၣ်န့ၣ် ပတဲသ့လီၤ. ဆၢကတီၢ်ခဲအံၤန့ၣ် ခီဖျိလၢပဒုၣ်ပဒါန့ၣ် ဂဲၤပှၤနံၣ် 70 ဘျဲၣ်, မၤလီၤဖးပှၤလၢကျဲအဘိဘိ, ဂဲၤပှၤလၢကျဲအကလုာ်ကလုာ်ဘၣ်ဆၣ်နာ်က့ဒီး ပပှၤကလုာ်န့ၣ် ယူထီၣ်အသးတနံၤ ဂဲၤထၢၣ်ဝဲ နးနးကျံၤကျံၤလီၤ. တၢ်ဆၢကတီၢ်ခဲအံၤ ပမ့ၢ်က့ၤကွၢ်တၢ်လီၤဖးဖဲ 97 အဘၢၣ်စၢၤအပူၤအတ့ၢ်န့ၣ်ဒီး ပပှၤကလုာ်န့ၣ် လီၤကးပြံက့ၤဝဲ, လီၤကးပြံက့ၤဝဲန့ၣ်ဒီး စးထီၣ်ဖဲလၢ 2021 လါ February 1 သီန့ၣ်ဒီး January February 1 သီန့ၣ်ဒီး ပမ့ၢ်က့ၤကွၢ် ဖဲန့ၣ်ဒီး ပပှၤကလုာ်န့ၣ်ဒီး ဖဲမီၤစိရိၤသ့အနၢ်ဝံၤလီၢ်ခံန့ၣ်ဒီး အဝဲန့ၣ်မ့ၢ်တၢ်တခါလၢ တမ့ၢ်တၢ်ဘၣ်ဆၢၣ်ဘၣ်တီဘၣ်. ခီဖျိလၢ ထံကစၢ်ကီၢ်ကစၢ် ဒ်ပစံးတၢ်အသိး, ထူကစၢ်ယွၤကစၢ် ဒ်ပစံးတၢ်အသိး, ကစၢၢ်ကစၢ်ကလိကစၢ် ဒ်ပစံးတၢ်အသိး, ကွၢ်ဝဲဘၣ် မီၤစိရိၤတဖုအံၤမ့ၢ်ပှၤတဖုလၢအမၤအၢမၤသီတၢ် ဆီၣ်တံၢ်မၤနၢၤတၢ်, တအိၣ်ဒီးတၢ်ဒိသူၣ်ဒိသးဘၣ်န့ၣ်ဒီး မုၢ်တနံၤလၢအမၤတၢ်န့ၣ်ဒီးတၢ်မၤကဒါက့ၤအီၤ, မၤလီၤဖးပပှၤကလုာ်ပှၤကညီဖိတကးဒံးဘၣ် မၤလီၤဖးကလုာ်ဒူၣ်တဒူၣ်ဘၣ်တဒူၣ်, ဒီးဒုးအ့ၣ်လိာ်ဆိးက့ဝဲဒီး အဆၢကတီၢ်ဘၣ်, လၢအဆၢကတီၢ်ဘၣ်တုၤဃီၤဘျီဒီး အတၢ်ဘၣ်က့ၤအကလဲာ်, တၢ်ဒုးဘၣ်က့ၤအကလဲာ် ဒ်ပစံးတၢ်အသိး, အဂုာ်ဃံဒီးအကစၢ် ထံဖိကီၢ်ဖိဒီးအကစၢ် ခီဖျိတပာ်လုၢ်ပာ်ပှ့ၤဝဲဘၣ်, ကတိၤဝဲကျိာ်တကျိာ်ဃီ, ဒီး လံာ်မဲာ်သၣ်တခါဃီ, ဒီးတဒိသူၣ်ဒိသးလိာ်အသးအဃိန့ၣ် မုၢ်တနံၤန့ၣ်ဒီး ဒ်အမၤတၢ်အသိးန့ၣ် တၢ်မၤကဒါက့ၤအီၤ, ဒီးတၢ်ဟ့ၣ်ကၣ်ကဒါက့ၤအီၤလံ. ဒီးတမ့ၢ်လၢနဘူၣ်နတီၢ်, တမ့ၢ်လၢယဘူၣ်ယတီၢ်, တမ့ၢ်လၢနတၢ်ဂ့ၤတၢ်ဝါ, တမ့ၢ်လၢယတၢ်ဂ့ၤတၢ်ဝါအဃိဘၣ်. တၢ်လၢတၢ်တ့လီၤပာ်လီၤတၢ်တခါဂ့ၤတခါဂ့ၤ အိၣ်ဒီးအကူအိၣ်ဒီးအကစၢ် အိၣ်ဒီးတၢ်အံးထွဲကွၢ်ထွဲအလီၤတံၢ်လီၤဆဲးလီၤ. အဃိသတးဒီးမုၢ်နံၤဝဲအံၤန့ၣ် မ့ၢ်မုၢ်နံၤတနံၤလၢပပှၤကလုာ်ကဘၣ်ဂဲၤဆၢထၢၣ်က့ၤ, ပပှၤကလုာ်ဘၣ်ထိၣ်ဃူထိၣ်ဖိးလိာ်က့ၤသး, ပပှၤကလုာ်ကဘၣ်အိၣ်ကၢအိၣ်ကနံၤလိာ်အသး, ဒီးကဘၣ်ပာ်လုၢ်ပာ်ပှ့ၤလိာ်သးအဆၢကတီၢ် ဒီးပပှၤကလုာ်ကန့ၢ်ဘၣ်က့ၤတၢ်ဘျုးတၢ်ဖှိၣ် ကန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါ, ဒီးကဘၣ်ထိၣ်ဃူထိၣ်ဖိးလိာ်သးအဆၢကတီၢ်ခဲအံၤလီၤ. အဝဲန့ၣ်မ့ၢ်တၢ်တခါလၢအရ့ဒိၣ်ဝဲနီၢ်နီၢ်လၢပပှၤကလုာ်ကညီဖိအဂီၢ်လီၤ. အဝဲန့ၣ်တၢ်တခါ ဒီးပမ့ၢ်က့ၤကွၢ်က့ၤ စးထီၣ်ဖဲလၢဖုဘိၣ်ကၠိမၠးတအိၣ်လၢၤအလီၢ်ခံန့ၣ်, အဖိအလံၤဒ်ပစံးတၢ်အသိး, အန့ၣ်ဂ့ၤ ကၠီၣ်န့ၢ်ကီၢ်မ့ၢ်ဂ့ၤ, မီၢ်တ့လ့မ့ၢ်ဂ့ၤ, မီၢ်တူလူမ့ၢ်ဂ့ၤ, ဒီးပမ့ၢ်က့ၤကွၢ်န့ၣ်ဒီး လၢဒုၣ်ဒါအတၢ်ကူၣ်တရံးအဖီခိၣ်, တကြၢးသံဘၣ်သံ တကြၢးဆါဘၣ်ဆါ, ဒီးဒုၣ်ဒါန့ၣ်ဃုဝဲဒၣ်ကျဲတဘိလၢကနုာ်လီၤလၢပပှၤကလုာ်အကျါ ဒီးကကဲထီၣ်ဝဲပှၤကညီ ပပှၤကလုာ်အသွံၣ်အညၣ်, အသွံၣ်အထံအဃိသတးန့ၣ်ဒီး ဂုာ်ကျဲးစၢးဝဲ တုၤဖုဘိၣ်ကၠိမၠးတအိၣ်လၢၤအလီၢ်ခံဘျီန့ၣ်ဒီး အဝဲန့ၣ်ဟဲနုာ်လီၤ ဆ့ၣ်နီၤက့ၤလၢပလီၢ်ခၢၣ်သးန့ၣ် ပတဲသ့ပတဲဘူၣ်လီၤ. ဘၣ်မနုၤအဃိပတဲဒ်န့ၣ်လဲၣ်န့ၣ် နမ့ၢ်က့ၤကွၢ်က့ၤတၢ်အိၣ်သးခဲအံၤ တၢ်ဆၢကတီၢ်ဂ့ၤသပှၢ်ပှၢ်လီၤ လၢပပှၤကလုာ်ပှၤကညီဖိအဂီၢ်န့ၣ် ဘၣ်ဆၣ်နာ်က့ဒီး တၢ်ဆၢကတီၢ်ဂ့ၤလံၤလံၤ ပပှၤကလုာ်န့ၣ် တၢ်ဃူတၢ်ဖိးတအိၣ်လံၤလံၤ, တၢ်ဆၢကတီၢ်ဘၣ်လံၤလံၤ ပပှၤကလုာ်န့ၣ်တဘၣ်လၢၤဘၣ်. အဆၢကတီၢ်ခဲအံၤန့ၣ် နမ့ၢ်က့ၤကွၢ် အပူၤကွံာ်ဖဲမဟါကၢၣ်တသီခံသီပထံၣ်ဘၣ်လၢ ဒ်ပတဲမဟါကၢၣ်အသိး, ပှၤထုးထီၣ်ဝဲဒၣ် statement လၢ တဘၣ်မၤသကိးတၢ်ဒီး KTLA တဂ့ၤတဲဒၣ်, တဘၣ်မၤသကိးဒီး KTLA တဂ့ၤ, ပှၤမ့ၢ်မၤသကိးဒီး KTLA တဖုဖုတဂၤဂၤန့ၣ် မ့ၢ်ဝဲဒၣ် တၢ်ကထုးထီၣ်ဝံၤအီၤ တၢ်ကယဲၢ်ယူၤအီၤ တၢ်ကမၤဒ်လဲၣ်ဒ်လဲၣ်, ကျဲတဘိအံၤန့ၣ် ကွၢ်ထံက့ၤ မ့ၢ်ဝဲဒၣ်ဒုၣ်ဒါ အတၢ်ဂံၢ်ခိၣ်သ့ၣ် သပှၢ်ပှၢ်လီၤ. ဒီးပမ့ၢ်က့ၤကွၢ်ဒီး တနီၤကျါတဲဝဲဒၣ်လၢ KTLA န့ၣ် အိၣ်ဝဲဒၣ်လၢသုးက့ဃု အိၣ်ဝဲဒၣ်လၢသုးက့လွံၢ်, ဖျါဝဲဒၣ်လၢအိၣ်ဝဲဒၣ်လၢပှၤဟီၣ်ခိၣ်ကပံာ်, ဒီးဒ်န့ၣ်အသိး သ့ၣ်နီၣ်ထီၣ်က့ၤ ပကီၢ်ခိၣ်စီၤဘးအူကၠံ အတၢ်အိၣ်မူ အတၢ်လဲၤခီဖျိ အတၢ်မၤ အတၢ်ဂဲၤလိာ်တၢ်လၢအပှၤကလုာ်အဂီၢ် မ့ၢ်ပှၤကူၣ်ဘၣ်ကူၣ်သ့, ဒီးမ့ၢ်ပှၤလၢအအိၣ်ဒီးစုလီၢ်ခီၣ်ခိၣ် လၢလၢပှဲၤပှဲၤတဂၤ, နာ်က့ဒီးဒုၣ်ဒါန့ၣ် တအဲၣ်ဒိးဟ့ၣ်လီၤဝဲဒၣ် အစိၤ ဖဲမၤသံဝဲဝံၤလီၢ်ခံလၢထိၣ်ကီၢ်ကိန့ၣ်ဒီး အပူၤကွံာ်မၤကပတဲတဘျီလံ တၢ်ကမၤသံ ဖဲတၢ်ခးအီၤလၢထိၣ်ကီၢ်ကိဝံၤသံအလီၢ်ခံန့ၣ်ဒီး အဝဲန့ၣ်ဒီးတၢ်ဃုထၢထီၣ်ဒီးပယီၤမုၣ်တဂၤလၢကဘၣ်လဲၤဆံၣ်ဆါလီၤလၢ ကီၢ်ခိၣ်ဘးအူကၠံအကိာ်ပူၤ, ဆံၣ်ဆါလီၤဝဲလၢအမဲာ်သၣ် ဆံၣ်ဆါလီၤဝဲလၢအကိာ်ပူၤ, အဝဲန့ၣ်အိၣ်ဝဲဒၣ် တၢ်တဲဖျါထီၣ်ဝဲအိၣ် ပှၤကညီတသ့ၣ်ညါ ပှၤကညီလၢမ့ၢ်ဃုသ့ၣ်ညါန့ၣ် ကသ့ၣ်ညါဝဲ, ဒီးတကးဒံးဘၣ်အမဲာ်ညါန့ၣ် တဲဝဲဒၣ် ပတဟ့ၣ် ထဲတလဲၤမးလၢပကခူၣ်လီၤန့ၣ် ပတအဲၣ်ဒိးဟ့ၣ် အလီၢ်မံလၢဟီၣ်ခိၣ်တလဲၤမးဒၣ်လဲာ်ဘၣ်. ပကဘၣ်လဲၤတ့ၢ်လီၤလၢမိၢ်တမးပီၣ်လဲၣ်လီၤ. ဒီးဒ်န့ၣ်အသိး ဒီပုၢ်ဒီဝဲၢ်ယပှၤကလုာ်လၢတၢ်အဲၣ်အီၤသ့ၣ်သုဧၢ, သုမ့ၢ်ပှၤဂဲၤထံဂဲၤကီၢ်, ဒီးသုနၢ်အိၣ်ကစီဒီ, ဒီးသုမဲာ်ချံအိၣ်ကစီဒီ, ဒီးသုသးအိၣ်ကစီဒီ, ဒီးသုတၢ်ကွဲးတၢ်စံးတၢ်ကတိၤလၢ media မ့ၢ်ဂ့ၤ, ဒီးလၢနံၤဒိၣ်နံၤထီမ့ၢ်ဂ့ၤ, သုတဲလၢသုအဲၣ်သုပှၤကလုာ် သုကဘၣ်ဂဲၤဆၢထၢၣ်လၢသုပှၤကလုာ်အတၢ်မိၣ်န့ၢ်သးလီအတၢ်သဘျ့အဂီၢ်, ဒီးတကးဒံးဘၣ်မဲာ်ညါ ဟံၣ်ဖိဃီဖိ ဒူၣ်ဖိထၢဖိတဒူၣ်ဘၣ်တဒူၣ်န့ၣ် ကဘၣ်ကဲဝဲသုးတဟုးဒီးတဂၤ, အဝဲန့ၣ်မ့ၢ်ဒၣ်တၢ်မ့ၢ်တၢ်တီလီၤ. ဘၣ်မနုၤလဲၣ် ပအိၣ်ဒၣ်လၢတၢ်ဂဲၤလိာ်ဒီးတၢ်ဒုးတၢ်ယၤ, တၢ်မၤဆူၣ်မၤစိးပှၤဆၢကတီၢ်ဒီး ပဂဲၤဆၢထၢၣ်တဟုးတဂၤနာ်က့ တမ့ၢ်တၢ်လၢအကမၣ်, ဒီးတမ့ၢ်တၢ်လၢအဘၣ်ဒိပပှၤကလုာ် အလၤကပီၤဘၣ်, မ့ၢ်တၢ်မ့ၢ်တၢ်တီလီၤ. ဘၣ်ဆၣ်နာ်က့ဒီး တုၤမ့ၢ်တၢ်အိၣ်ဖျါထီၣ်န့ၣ်ဒီး တအိၣ်ဖျါထီၣ်ဒ်သိး ပပှၤကလုာ်အတၢ်ဆၢန့ၢ်တ့ၢ်သး အတၢ်မိၣ်န့ၢ်သးလီ အတၢ်မုၢ်လၢ်ကွၢ်စိဘၣ်န့ၣ် ပတဲသ့. ဘၣ်မနုၤဃိလဲၣ်န့ၣ်ဒီး အအံၤက့ၤကွၢ်န့ၣ် ပှၤဒုးတၢ်တဖၣ်ဒုးလံ, သံတဖၣ်ဒီးသံလံ. နာ်က့န့ၣ် တၢ်အိၣ်ဖျါခီန့ၣ်ဒီး တလိၤလိာ်အသးဘၣ်. ဘၣ်မနုၤပတဲတလိၤလိာ်အသးလဲၣ်, ပထံၣ်ဘၣ်လၢ ပဖုဘိၣ်ကၠိမၠးအဖိသဒါဒ်မ့ၢ်ဝဲ အဖိမ့ၢ်ဝဲဒၣ်သုးခိၣ်နၢၤဒါဘိၣ်မၠးန့ၣ်ဒီး ပတအဲၣ်ဒိးဒုးယီၢ်လီၤလၢဟီၣ်ခိၣ်တဖျၢၣ်လၢအပၢ်အိၣ်ဖျဲၣ်အလီၢ်ဘၣ်. ကီၢ်တဘ့ၣ်လၢအပၢ်အိၣ်ဖျဲၣ်အလီၢ်ဘၣ်, အပၢ်ဂဲၤလိာ်တ့ၢ်ဝဲအဂီၢ်ဘၣ်. ဒီးပအဲၣ်ဒိးပဲာ်ဆါဝဲ ပအဲၣ်ဒိးကူၣ်သံကူၣ်ဆါအီၤ အဲၣ်ဒိးမၤလၢကျဲအဘိဘိ, ကျဲဝဲန့ၣ်န့ၣ် ကျဲဝဲန့ၣ်န့ၣ် မ့ၢ်ဒၣ်ကျဲလၢဒုၣ်ဒါအတၢ်ဂိၢ်ကၠူဂိၢ်ခီၣ် ဒုၣ်ဒါအတၢ်နုာ်ကဘျံးလၢပပှၤကလုာ်အသွံၣ်အညၣ် အဖံးအညၣ်အကျါလီၤန့ၣ် ပတဲသ့လီၤ. အဃိသတးန့ၣ်ဒီး တၢ်လၢပမၤအီၤတခါန့ၣ် က့ၤကွၢ်က့ၤလၢ ပှၤမိၢ်ပှၤပၢ်အိၣ်မူန့ၣ် အိၣ်မူလၢမတၤအဂီၢ်လဲၣ်, အိၣ်မူလၢအဟံၣ်ဖိဃီဖိဒၣ်ဝဲအဂီၢ်ဧါ, မ့တမ့ၢ်အိၣ်မူလၢအပှၤဒီကလုာ်ကထူၣ်ဖျဲးအဂီၢ်ဧါန့ၣ်ဒီး ပာ်သူၣ်ပာ်သးသကိးက့ၤအီၤကညီဖိသ့ၣ်, ဒီးပမ့ၢ်က့ၤကွၢ်လၢထုးထီၣ် statement အံၤန့ၣ်ဒီး မ့ၢ်ဒၣ်ကျဲတဘိလၢ ကဲထီၣ်တၢ်ဂံၢ်တၢ်ဘါလၢဒုၣ်ဒါအဂီၢ် တမ့ၢ်စ့ၢ်ကီး ခိၣ်နၢ်တဂၤလၢကအဲၣ်အပှၤကလုာ်ဒီးကဆှၢအပှၤကလုာ်လၢတၢ်လၢတၢ်ပှဲၤ, ဒီးတအဲၣ်ဒိးစ့ၢ်ကီးလၢအကပၢတၢ်ပြးတၢ်ဘၣ်. မ့တမ့ၢ်ခီန့ၣ်ဒီး ဒုးမီၤစိရိၤ သးလီမီၤစိရိၤ, အဃိဒုးမီၤစိရိၤ သးလီမီၤစိရိၤ ဒီးမၢပှၤဖိမုၣ်ဖိခွါတူၢ်သံသး, ဒီးတၢ်အိၣ်ဖျါန့ၣ် တလိၤလိာ်သးဒီးပှၤတူၢ်သံသးလၢကလုာ်အဂီၢ်ဘၣ်. ပှၤသံသ့ၣ်တဖၣ်န့ၣ် သံလၢကလုာ်အဂီၢ်, တသံလၢ ပုဂ္ဂိုလ်ရေး တသံလၢနီၢ်တဂၤအဂီၢ်ဒီး တသံလၢဒူၣ်ဖိ ပှၤတဒူၣ်ဒီးတဒူၣ်အဂီၢ်တမ့ၢ်ဘၣ်. သံလၢအပှၤဒီကလုာ်, တၢ်လၢပှၤဒီကလုာ်စံးတၢ်န့ၣ် အိၣ်လၢထံဆၢကီၢ်ဆၢ ထံလီၢ်ကီၢ်ပူၤ လၢခူလၢဝ့ၢ် လၢကစၢၢ်ကလိ လၢသ့ၣ်ခိၣ်ထံလၢဝၣ်ခိၣ်ထံန့ၣ် ပှၤကလုာ်ခဲလၢာ်လီၤ. အဃိသတးန့ၣ်ဒီး ဒ်န့ၣ်အသိး ဆိကမိၣ်က့ၤခိၣ်နၢ် တနီၤလၢအသးဂဲၤထံဂဲၤကီၢ်လၢသးအဲၣ်အပှၤကလုာ်သ့ၣ်ဧၢ, ဆိကမိၣ်ထံက့ၤ, သူၣ်ဒူသူၣ်မှံလၢသုဒုးတၢ်ယၤတၢ်သ့ၣ်ဧၢ, ဆိကမိၣ်ထံက့ၤ, တၢ်လၢသုမၤအီၤဒီးသုခိၣ်သုနၢ်တၢ် လံာ်ပတံထီၣ်လံာ်ဟးထီၣ်အံၤန့ၣ် မ့ၢ်စ့ၢ်ကီးတၢ်လၢအကဲဘျုးလၢပပှၤကလုာ်အဂီၢ်, ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ သုတၢ်တိာ်တၢ်မုၢ်လၢ်ကွၢ်စိအဂီၢ်ဧါ. တၢ်ဝဲမ့ၢ်ဝဲဒၣ် ပုဂ္ဂိုလ်ရေး, မ့ၢ်ဝဲဒၣ်တၢ်တခါလၢတၢ်ဟ့ၣ်ဂံၢ်ဟ့ၣ်ဘါက့ၤ ပဒုၣ်ပဒါလၢပပၢၢ်ဆၢတ့ၢ်အီၤ 76 နံၣ်န့ၣ် ပတဲအီၤသ့သပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်. အဝဲန့ၣ်တၢ်လၢယအဲၣ်ဒိးပဲာ်ဖးနီၤဖးဒီးဟ့ၣ်ခီဟ့ၣ်နီၤက့ၤ ပပှၤကလုာ်သူၣ်ဒူသူၣ်မှံလၢဒုးတၢ်သ့ၣ်တဖၣ်န့ၣ်အဂီၢ်လီၤ. အဝဲန့ၣ်တခါ ဒီးထံဖိကီၢ်ဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, လၢခူလၢဝ့ၢ် လၢကစၢၢ်လၢကလိ, လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ, ကွၢ်ထံက့ၤပခိၣ်ပနၢ်အတၢ်ဖံးတၢ်မၤ, ပခိၣ်ပနၢ်တမ့ၢ်ကိးဂၤဘၣ်နီၤ, တနီၤ လၢအဆ့ၣ်နီၤတ့ၢ်လၢ လီၢ်ခၢၣ်သး လၢ ဌာနချုပ် ကိးလီၤသးလၢကမၤတၢ်လၢပှၤကလုာ်တၢ်ထူၣ်ဖျဲးအဂီၢ်န့ၣ်ဒီး, တၢ်မၤဝဲအံၤမ့ၢ်စ့ၢ်ကီးတၢ်ထူၣ်ဖျဲးအဂီၢ်ဧါ, မ့တမ့ၢ်ဟီမ့ၢ်တၢ်သးခုလၢဒုၣ်ဒါအဂီၢ်ဧါန့ၣ်ဒီး, ပဲာ်ထံနီၤဖးက့ၤအီၤန့ၣ်တက့ၢ်. ပမ့ၢ်က့ၤကွၢ်အံၤ ဟီၣ်ခိၣ်ဒီဖျၢၣ်ပာ်ဖျါထီၣ်ဝဲဒၣ်လၢကညီဖိ ခိၣ်နၢ်တနီၤန့ၣ် မၤသကိးတၢ်ဒီး mafia မၤသကိးဝဲဒၣ် မၤဝဲပနံာ်တၢ်ကၤလၢက့အသူ, ဒီးဘၣ်တၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်ဘၣ်တၢ်ရၤလီၤလၢ social media န့ၣ် အိၣ်ဝဲသပှၢ်ကတၢၢ်. အဃိသတးန့ၣ်ဒီး ဒ်န့ၣ်အသိး ပဝဲပပှၤကလုာ်ကညီဖိအံၤန့ၣ် မ့ၢ်သုကကွဲးတ့ၢ်သုတၢ်စံၣ်စိၤတဲစိၤဒ်လဲၣ်, ဒီးသုကပာ်သူၣ်ပာ်သးက့ၤအီၤဒ်လဲၣ်န့ၣ်န့ၣ်, မ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါက့ၤပပှၤကလုာ်ကညီဖိန့ၣ်လီၤ. ကညီဖိလၢကစၢၢ်ခိၣ်ကလိကျါမ့ၢ်ဂ့ၤ, ကညီဖိလၢခူလၢဝ့ၢ်မ့ၢ်ဂ့ၤ, ကညီဖိလၢကစၢၢ် ထံဆၢကီၢ်ဆၢမ့ၢ်ဂ့ၤ, ပာ်သူၣ်ပာ်သးက့ၤအီၤ, ပခိၣ်ပနၢ်အတၢ်မၤ ပခိၣ်ပနၢ်တနီၤအတၢ်မၤဝဲအံၤန့ၣ်မ့ၢ် လၢကလုာ်အဂီၢ်စ့ၢ်ကီးဧါန့ၣ်ဒီး, သုကနာ်အီၤလၢသုနၢ်ဒီး ကွၢ်အီၤလၢသုမဲာ်ဒီး ဆိကမိၣ်အီၤမ့ၢ်ထံ, တၢ်သ့ၣ်တဖၣ်အံၤမ့ၢ်ကြၢးဃူဧါ တကြၢးဃူဧါ, ဒီးကြၢးအၢၣ်လီၤထွဲဧါ တကြၢးအၢၣ်လီၤထွဲန့ၣ် ဆိကမိၣ်သကိးက့ၤအီၤန့ၣ်တက့ၢ်. အဝဲန့ၣ်တၢ်တခါ, ဒီးတၢ်လၢအသီတခါယအဲၣ်ဒိးတဲ KTLA ပကိးလၢ KTLA ကီၢ်သူလ့ၤသုးမုၢ်ဒိၣ် တဖုဂ့ၤတဖုဂ့ၤ တဒူၣ်ဂ့ၤတဒူၣ်ဂ့ၤ ပစံးတၢ်အသိး လၢ KTLA တနီၤ တမ့ၢ်ကိးဂၤဒဲးဘၣ်တနီၤ, အဝဲန့ၣ်တနီၤကျါန့ၣ် ကိးယိာ်ကါယါ ကၠီၣ်ထီကၠီၣ်လီၤ နူၤယီၣ်နၤယီၣ်, ဒီး ပမ့ၢ်တဲသုန့ၣ် အဲၣ်ဒိးကနၣ်သုန့ၣ် ပမ့ၢ်တဲသုန့ၣ် အဲၣ်ဒိးယီၢ်သုန့ၣ်, ဒီးတၢ်လၢတၢ်ဂဲၤထံဂဲၤကီၢ်န့ၣ် တၢ်ကမၤန့ၢ်ထံမၤန့ၢ်ကီၢ်န့ၣ် တမ့ၢ်တၢ်လၢကဟဲလၢသုအိၣ်လၢ သုကဒိးန့ၢ်အီၤတဘျီဃီလၢ သုဆၢန့ၢ်ထူသုကန့ၢ်ဘၣ်ထူ သုဆၢန့ၢ်တၢ်မၤပလဲ သုကဒိးန့ၢ်တၢ်မၤပလဲတမ့ၢ်ဘၣ်. ပှၤသးပှၢ်တဲ ကဲကုၢ်ဝံၤကဲကစၢ်, ကဲကုၢ်ဝံၤကဲကစၢ်, တနီၤကျါန့ၣ် ကစံၣ်လီၤလၢ DKBA, တနီၤကျါလၢ BGF, တနီၤကျါန့ၣ်လၢ KNLA, လီၤဂာ်လၢ တၢ်သုဖီၣ်ထီၣ်တၢ်စုကဝဲၤ သုမ့ၢ်စံၣ်ထီစံၣ်လီၤ သုမ့ၢ်ယီၢ်ထီယီၢ်လီၤဒ်န့ၣ် သုကိးလီၤသုသးလၢသုမၤတၢ်လၢကလုာ်အဂီၢ်န့ၣ် အမ့ၢ်စ့ၢ်ကီးဧါ. အဃိသတးန့ၣ်ဒီး တၢ်သးဝံၣ်ဖိတယုၢ်လၢမ့ၢ်ဝဲဒၣ်လဲၤပစီ လၢပမ့ၢ်ပမုၢ်ပပှၢ်လၢပျၢၤသးဝံၣ်တ့ၢ်ဝဲဒၣ် နမ့ၢ်ကွၢ်တၢ်ထူးတၢ်တီၤ နမ့ၢ်ကွၢ်တၢ်ဃံတၢ်လၤ ဖဲန့ၣ်နကလီၤဖးန့ၣ်ဒီးယၤ နယီၢ်ထီၣ်တၢ်စုကဝဲၤ နမ့ၢ်လီၢ်ကီတၢ်ထူးတၢ်တီၤန့ၣ် နကလီၤဖးဒီးနပှၤကလုာ် နကလီၤဖးဒီးနထံဖိကီၢ်ဖိ နကလီၤဖးဒီးနဟီၣ်ခိၣ်ကပံာ်လီၤ. တဘၣ်ကွၢ်တၢ်ထူးတၢ်တီၤ တဘၣ်ကွၢ်တၢ်ဃံတၢ်လၤဂ့ၤ, တၢ်ထူးတၢ်တီၤတၢ်ဃံတၢ်လၤန့ၣ် အိၣ်ဒၣ်လၢနီၢ်ကစၢ်တၢ်ဆၢတဲာ်အဖီခိၣ်လီၤ. ပှၤသးပှၢ်တဲ နီၢ်ဝါနံၤသုတနံၤဆၢ နနံၤနသးလွဲၢ်ကဒၢ, တၢ်ဂုၤတၢ်ဂၤတကျၢၤပှၤ, ကျၢၤပှၤနီၢ်သီပှဲၤတခါ. အဃိန့ၣ် တၢ်လံၣ်တၢ်လီန့ၣ် မ့ၢ်တၢ်လၢအလီၤကပုာ်တၢ်, မ့ၢ်တၢ် မ့မ့ၢ်ဆှါကဘျံးန့ၣ် ဆှါကဘျံးလၢအကပုာ် လၢအလွဲန့ၢ်ကွဲန့ၢ်တၢ်သ့လီၤ. အဃိသတးန့ၣ် တၢ်ဃံတၢ်လၤန့ၣ် လီန့ၢ်တၢ် တၢ်ကံၢ်ဂ့ၤအဂီၢ်ဂ့ၤန့ၣ် မ့ၢ်တၢ်အကလီကလီလီၤ. ဒီးအဃိသတးန့ၣ်ဒီး ပာ်သူၣ်ပာ်သးကိးက့ၤအီၤ ကညီဖိသ့ၣ်ဧၢ, သုမၤတၢ်ဝဲအံၤန့ၣ် တဘျီတခီၣ်န့ၣ် ပမ့ၢ်က့ၤကွၢ်က့ၤလၢတၢ်အိၣ်သးဖီခိၣ်န့ၣ် တမ့ၢ်လၢပှၤမၤန့ၢ်ထံမၤန့ၢ်ကီၢ်လၢၤဘၣ်. ဖျါသးဒ်သိးလၢ ပှၤဟဲတဖုဒီးပှၤဘၣ်မၤ, ပှၤဟဲခံဖုဒီးပှၤဘၣ်မၤ, ဟဲတဖုဒီးပှၤဘၣ်ဆၢထၢၣ်, ခံဖုဒီးပှၤဘၣ်ဆၢထၢၣ်လီၤ. ပမ့ၢ်က့ၤကွၢ်ဒ်သိး ပဖုသရိာ်မဲခိၣ်ကျၢၢ်ခံ ပဖုဘီန့ၣ် တဲတ့ၢ်ဝဲဒၣ်လီၤ. အဃိန့ၣ် အကတိၤတ့ၢ်ဝဲဒၣ်လီၤ. ပအီၣ်လူၢ်န့ၣ် ပဘၣ်ဃဲၤလူၢ်မုာ်, ပအီၣ်ဒံန့ၣ် ပဘၣ်ဃဲၤဒံအမုၢ်လီၤ. အဃိသတးန့ၣ် ပမ့ၢ်ဆိကမိၣ်ထံထံက့ၤပခိၣ်ပနၢ် တနီၤအတၢ်ဖံးတၢ်မၤအံၤ ပမ့ၢ်လၢပဘၣ်ဃးဘၣ်ထွဲ ပမ့ၢ်ပှၤတကလုာ်ဃီအဃိန့ၣ်ဒီး တၢ်လၢတဘၣ်န့ၣ် ပတဲတဘၣ်ဘၣ်လီၤ, တၢ်လၢအဘၣ်န့ၣ် ပတဲအဘၣ်လီၤ. အဃိသတးန့ၣ်ဒီး မ့ၢ်လၢတၢ်ဘၣ်ဃးဘၣ်ထွဲအဃိပတဲလီၤ. အဃိသတးန့ၣ် သုဖီၣ်တၢ်စုကဝဲၤဒ်ပတဲ KTLA န့ၣ် သးဒ့ဒီတဂ့ၤ, တဘၣ်ကွၢ်တၢ်လၢကုစ့ၣ်တဂ့ၤ, တဘၣ်ကွၢ်တၢ်လၢကုထွဲတဂ့ၤ, ဃၣ်တၢ်လၢလီၢ်ခံတဂ့ၤ, ဃၣ်လၢမဲာ်ညါတဂ့ၤ. သုးဃီၤနကဘီဆူထံယိာ်, ဆိကမိၣ်တၢ်ထံထံ ဃံးတၢ်ဘျဲးဘျဲး ယူၢ်တၢ်နုာ်နုာ်, တၢ်တူၢ်ဆါအိၣ်ဒီးတၢ်မၤနၢၤအိၣ်လီၤ. သုမ့ၢ်တတူၢ်ဆါသုသးန့ၣ် သုမၤနၢၤတၢ်တသ့ဘၣ်. ပှၤမ့ၢ်တဲဒ်လဲၣ်ဒ်လဲၣ်န့ၣ် သုပှၤကလုာ်လၢအဂဲၤဆၢထၢၣ်ဒ်သိးမ့ၢ် KNU ဂ့ၤဒ်လဲၣ်ဂ့ၤန့ၣ် မ့ၢ်တဲဝဲလၢသးဒုးတၢ်န့ၢ်သးမၤန့ၢ်ခူမၤန့ၢ်ဝ့ၢ်မၤန့ၢ်တၢ်လီၢ်မၤန့ၢ်တၢ်ကျဲ မၤဒၣ်ဝဲ တလိၣ်သးဆံးဘၣ်. တၢ်မၤနၢၤန့ၣ် လံာ်စီဆှံတဲစ့ၢ်ကီးလီၤ. ကသ့ၣ်ကတဲာ်ကတီၤတၢ်လၢဒုးတၢ်နာ်က့ဒီး တၢ်မၤနၢၤန့ၣ် တဟဲခီဖျိလၢကသ့ၣ်ဘၣ်. ဟဲခီဖျိလၢတၢ်တီတၢ်လိၤ ဟဲခီဖျိလၢထူလၢယွၤလၢတၢ်မ့ၢ်တၢ်တီအကျဲလီၤ. အဃိသတးန့ၣ် ပမ့ၢ်က့ၤကွၢ်ဒ်သိးဖၣ်ပူၣ်, တၢ်လၢဖၣ်ပူၣ်န့ၣ် ပမၤန့ၢ်ဝဲတဘျုးတီၤ, နာ်က့န့ၣ် ဒုၣ်ဒါဟဲက့ၤဆ့ၣ်နီၤလီၤလံတဘျုးတီၤလံ. အဝဲန့ၣ်မ့ၢ်ပှၤသုးဖိတဂၤလၢအဝဲအိၣ်ဘၣ်လၢတၢ်လီၢ်ဝဲန့ၣ်တဲစၢၤပှၤလီၤ. ဒီးဒုၣ်ဒါန့ၣ်ဂဲၤလိာ်ဝဲဒၣ်လၢ 2026-27 အတီၢ်ပူၤန့ၣ် တၢ်လီၢ်လၢပပှၤကလုာ်မၤန့ၢ်ဝဲန့ၣ်ဒီး ကဟဲက့ၤဆ့ၣ်နီၤက့ၤလီၤ. ဒီးကဂုာ်ကျဲးစၢး မၤက့ၤဝဲတုၤအနံၣ် ကသူဝဲဒၣ်ကဘီယူၤ ကသူဝဲဒၣ်ဒိ, ဒီးဒ်န့ၣ်အသိး လဲၤဆူထံဂၤကီၢ်ဂၤ ပှၤမ့ၢ်တဲလၢအအၢသီထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ်ဒီး ဆီသူန့ၣ် အိၣ်ဒၣ်တကိးဆီဝါဒီး အိၣ်ဒၣ်တကိးပှၤမဲာ်တကျ့ အိၣ်ဒၣ်တကိးပှၤခီၣ်တခီန့ၣ် အိၣ်ဒၣ်တကိးပှၤဂ့ၤ အိၣ်ဒၣ်တကိးပှၤအၢ အိၣ်ဒၣ်တကိးအသိးန့ၣ် ကဂုာ်ကျဲးစၢးမၤက့ၤဝဲလီၤ. နာ်က့ပဝဲပပှၤကလုာ်ခိၣ်နၢ်တနီၤလၢ လၢခးသးလၢလီၢ်ခၢၣ်သးဒ်ပစံးတၢ်အသိး မ့ၢ်ကွဲးထီၣ်လံာ်ဟီန့ၣ်ဒီး သုးခိၣ်ကျၢၢ်နၢၤဒါန့ၣ် အဟီၣ်ခိၣ်တအိၣ်ဘၣ်. တၢ်ကတိၤသ့ၣ်တဖၣ်န့ၣ် မ့ၢ်ဝဲဒၣ်မီၤစိရိၤ အူနူခ့ၣ်ညူလၢပျၢၤကတိၤတ့ၢ်ဝဲဒၣ် ကယံာ် ပြည်နယ်ဘယ်မှာလဲ ကယံာ် အဃိသတးန့ၣ် အဲၣ်ဒိးတဲဝဲလၢပှၤကညီန့ၣ် အထံကီၢ်ဖဲလဲၣ် အတၢ်လီၢ်တၢ်ကျဲအိၣ်ဖဲလဲၣ်. အဃိသတးဝဲန့ၣ် ဒုၣ်ဒါတၢ်တဲန့ၣ် ဒုၣ်ဒါဂုာ်ကျဲးစၢးမၤဝဲလီၤ. ဒုၣ်ဒါတၢ်မၤအိၣ်န့ၣ် ဒုၣ်ဒါမၤလီၤ. ပဝဲနၤပှၤန့ၣ် ပမၤန့ၢ်ကီးတၢ်စံကိ ပပာ်ကသးဖဲလၢ ဆိကမိၣ်အီၤ မ့ၢ်ထံနီၣ်ကညီဖိသ့ၣ်ဧၢ, သုကျဲတကတၢၢ်ဘၣ်ဒီး မၤကတၢၢ်အီၤ အီၤလၢတၢ်ကလီကလီဒုးတ့ၢ်တဂ့ၤမၢ်. အဃိသတးန့ၣ် ဒ်န့ၣ်အသိး KTLA သုးမုၢ်သံၣ်ဘိသ့ၣ် သးဆံးတဂ့ၤ သးဟးဂီၤတဂ့ၤ နာ်က့ဒီးပှၤလၢအထီဒါသုန့ၣ် မ့ၢ်တဟဲမၤသုဘၣ် မ့ၢ်တဟဲဆူသုအိၣ်ဘၣ်န့ၣ်ဒီး မၤနးကၠိၤတၢ်တဂ့ၤ, ထီဒါအီၤတဂ့ၤ, နာ်က့ဒီး အိၣ်ဝဲဂၢၢ်ဂၢၢ်ကတီၤဃာ်သုသး ပှၤမ့ၢ်တဲလၢသုဒုးတၢ်ယၤတၢ် သုတန့ၢ်တၢ်လီၢ်တၢ်ကျဲဘၣ်ဆၣ်နာ်က့ဒီး သးဟးဂီၤအီၤတဂ့ၤ, တၢ်မၤနၢၤန့ၣ်တအိၣ်ဒီး ပှၤကညီဘၣ် တၢ်မၤနၢၤအိၣ်ဒီးတၢ်တီတၢ်လိၤလီၤ. တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. အဃိသတးန့ၣ်ဒီး ဒ်ပဖုသရိာ်မဲခိၣ်ကျၢၢ် ခံဖုဘီတဲဒၣ်, ထံဒုန့ၣ်တမၤနၢၤထံဆှံဘၣ်. သ့ၣ်နီၣ်ထီၣ် ဝံတဘိၣ်မူတဲဝဲဒၣ် ဃဲၣ်နီၣ်ဘှဲၣ်ယူၤထီၣ်ဆူမူလီၤလၢစီၤပၤဝ့ၢ်လူၤ ဃဲၣ်ကနၢၤက့ၤတၢ်လၢခံန့ၣ် ဃဲၣ်နီၣ်ဘှဲၣ် ဘီကနၢၤက့ၤတၢ်လၢဘီထးလူလီၤ. အဃိသတးန့ၣ်ဒီး တၢ်ဒိၣ်လၢ တၢ်သ့ၣ်ညါမ့ၢ်တအိၣ်န့ၣ် ဒိၣ်ကလီလီၤ. ပဟံးတၢ်အဒိ တဘျီန့ၣ် ကဆီဖါတံၢ်ဝဲတဒုလီၤ. ကဆီဖါတံၢ်ဝဲတဒုန့ၣ် တဲလၢဟီၣ်ခိၣ်ချၢဃံန့ၣ် ပှၤကနၢၤအီၣ်သးန့ၣ်တအိၣ်နီတဂၤဘၣ်. တၢ်ဒိၣ်ကတၢၢ်လၢသးလီၤ. ဒ်သိး KNU ကိးတသရီထီၣ်မုၢ်မဆါတနံၤ ပဝဲပကီၢ်ရ့ၣ်နွံဘ့ၣ် ပကီၢ်ဆၣ်နွံဘ့ၣ် ပသုးက့နွံဘ့ၣ် ပမၤသကိးပဝံၣ်သပျိ ပဝံၣ်ပိာ်ပျံၤလိာ်သး ဖျါသးဒ်သိးလၢတၢ်ဂုၤတၢ်ဂၤကမၤနၢၤအီၤန့ၣ်တအိၣ်လၢၤဘၣ်. ဒ်န့ၣ်အသိးကဆီတံၢ်တဒုတဲလီၤသးလၢ ဟီၣ်ခိၣ်ချၢဃံ ယမ့ၢ်ပှၤအဒိၣ်ကတၢၢ်လီၤ. ပှၤလၢအကမၤနၢၤယၤန့ၣ်တအိၣ်လၢၤဘၣ်. ယမ့ၢ်ပှၤမၤနၢၤတၢ်လီၤ. တဘျီန့ၣ်ဒီး ဖဲန့ၣ်ဒီး ကၠီၤဝါ အဝဲန့ၣ်ဒီး သးဘံလါဘ့ၣ်လဲၤဝဲဆူကၠီၤဝါဃးအိၣ် ဒီးတဲဘၣ်ကၠီၤဝါဃးဧၢ, ကဆီတဒုကတိၤဒိၣ်အကိးရၤဒိၣ်မးလဲၣ်, မ့ၢ်နမၤစၢၤယၤကသ့တမံၤမံၤဧါ. ဒီး ဖဲန့ၣ်ဒီးကၠီၤဝါဃးတဲအီၤ, ယကလဲၤဖျးန့ၢ်နၤအနၢ်ပူၤ, ဒီး ယမ့ၢ်ဖျးအနၢ်ပူၤန့ၣ် အသွံၣ်မ့ၢ်ထီၣ်န့ၣ် လဲၤဒံၣ်လီၤန့ၢ်ယၤ, ဒီးယကဖျးန့ၢ်တၢ်ဖဲအမဲာ်ညါထံး, ဒီးလဲၤဒံၣ်လီၤန့ၢ်ယၤ. ဒီးဖဲန့ၣ်ဒီး ကၠီၤဝါဃးလဲၤယူၤလီၤဒီး ကၠီၤန့ၢ်အသူၣ်ဒီးလၢအကျိၤအကျဲန့ၣ် တၢ်ဘၣ်အီၤမုၢ်ဘံၣ်အမဲာ်ကွံကွံ, ဒီးအတၢ်သွံၣ်ထီၣ်ဘျီန့ၣ်ဒီး သးဘျဲန့ၣ် လဲၤဒံၣ်လီၤလီၤ. လဲၤဒံၣ်လီၤဘျီဒီး ပမ့ၢ်တဲန့ၣ်ဒီး အတၢ်သးဂံၢ်သးကွဲထီၣ်ဘျီဒီး ဟးဂံၢ်ဝဲဒီးသ့ၣ်ပိၢ်ဒီးသ့ၣ်ပာ်လီၤတၢ် လဲၤထီၣ်လဲၤထီၣ်လဲၤထီၣ်ဘျီ ဒီးဃုာ်ဒီးတၢ်နုာ်လီၤလၢအနၢ်ပူၤနၢ်တအၢဘျီ နုာ်လီၤသုမဲာ်ချံဘျီ ဂဲၤထီၣ်လၢခံပတၢၢ်န့ၣ်ဒီး ကဆီဖါတံၢ်ဒုန့ၣ် သံဝ့ၢ်ကလီကလီဒီး လၢပှဲၤဘၣ်ထဲသးဘံလါကအီၣ်လီၤ. ဒီးဒ်န့ၣ်အသိး KTLA သုမ့မ့ၢ်ပှၤဆံးဘၣ်ဆၣ်န့ၣ်က့ဒီး ဆၢထၢၣ်လၢတၢ်အဲၣ်တၢ်ကွံ ဆၢထၢၣ်လၢတၢ်ဃူတၢ်ဖိး ဆၢထၢၣ်လၢတၢ်ဒိသူၣ်ဒိသး သုထံဖိကီၢ်ဖိကမျၢၢ် မၤအၢမၤသီကတိၤတရီတပါတၢ်လၢ social media တဂ့ၤ ဒ်သုမ့ၢ်ပှၤဖီၣ်တၢ်စုကဝဲၤ သုကဆၢထၢၣ်လၢပှၤကလုာ်အဂီၢ် တၢ်မ့ၢ်တၢ်တီန့ၣ် ပာ်ပှၤတကလုာ်လၢတၢ်ထီၣ်ထီ တၢ်ဒိၣ်န့ၣ် တၢ်ဒိၣ်န့ၣ်ဒိၣ်ဒၣ်ဝဲ မ့ၢ်ဒိၣ်လၢတၢ်သ့ၣ်ညါမ့ၢ်တအိၣ်န့ၣ် မ့ၢ်တၢ်ဒိၣ်ကလီကလီလီၤ. အဃိသတးန့ၣ်ဒီး ယအဲၣ်ဒိးတဲ KTLA သုးမုၢ်သံၣ်ဘိန့ၣ် သးဆံးတဂ့ၤ, ထီဒုၣ်ထီဒါပှၤဂုၤပှၤဂၤတဂ့ၤ, အိၣ်လၢသုလီၢ်သုကျဲ ပှၤမ့ၢ်တဲလၢသုဟီၣ်ခိၣ်တအိၣ်နာ်က့ ဖဲသုအိၣ်အလီၢ်န့ၣ် အိၣ်ဘၣ်စၢၤကယီကယီ, ဒီးပှၤမ့ၢ်တဟဲမၤသု ပမ့ၢ်တဟဲဘီအကျိခိၣ်လၢသုအိၣ်ဘၣ်န့ၣ်ဒီး သုတဘၣ်ဘီဘၣ်. ဒီးပှၤမ့ၢ်ဟဲမၤသုဘျီဒုဒီး န့ၣ်ဘျီဒုမၤဘၣ်လၢၤဘၣ်, ပမ့ၢ်မၤဘျီဒုဒီး ပဖီၣ်တၢ်စုကဝဲၤလၢပပၢၢ်ဆၢတၢ်လၢပထီဒါပဒုၣ်ပဒါလၢအမၤအၢမၤသီပပှၤကလုာ်ဒီး ပှၤလၢဟဲလၢပအိၣ်လၢ အတၢ်စုကဝဲၤဒုဒီး ကမ့ၢ်ဒၣ်ပဒုၣ်ပဒါဒုဒီး အစုမ့ၢ်လီၤဒုဒီး န့ၣ်ခါဒုဒီး အလီၢ်မ့ၢ်အိၣ်လၢဘၣ်မၤလီၤဒီးဘၣ်မၤလီၤလီၤ. အလီၢ်မ့ၢ်တအိၣ်ဒံးလၢမၤလီၤန့ၣ် မၤလီၤအီၤတဂ့ၤ. အဃိန့ၣ် ယအဲၣ်ဒိးတဲန့ၣ် ပဒုၣ်ပဒါန့ၣ်အိၣ်ဒၣ်တဖုလၢအဒိၣ်စိလၢ ပပှၤကလုာ်အဖီခိၣ် 76 နံၣ်အတီၢ်ပူၤဒီး မ့ၢ်ဝဲဒၣ် မအလ စစ်အစိုးရ စစ်အာဏာရှင် အတၢ်ကတိၤလၢအအိၣ်ဝဲဒၣ်လၢ ကၠိၣ်ဘ့ၣ်ခိၣ် ကၠိၣ်ငိမစၢ်အသိးန့ၣ်ဒီး ပမ့ၢ်ထဲထီၣ်တပိၢ်န့ၣ်ဒီး ဒ်သိးသုတမ့ၢ်ဒီး ပဘၣ်ထဲထီၣ်ဒီးအခိၣ်ဂံၢ်အဝဲန့ၣ် မ့ၢ်ဝဲဒၣ်ဒုၣ်ဒါ မီၤစိရိၤအ မီထိၣ်ဒီးအတၢ်မုၢ်လၢ်ကွၢ်စိဒီးမၤတ့ၢ်ဝဲလံ. တိလၢ ဟဲလၢခီၣ်တသ့ဘၣ် ဟဲလၢကဘီယူၤ, ဟဲလၢကဘီယူၤတသ့ဘၣ် ဟဲလၢဒိ, ခးလီၤတၢ်လၢထံလီၢ်ကီၢ်ပူၤသံ, ထံဖိကီၢ်ဖိသံ, ဆၣ်ဖိကီၢ်ဖိသံ, ပှၤကူပှၤကညီသံ, သံမုာ်မုာ် သံခွါခွါ သံဖိဒံဖိသၣ် သံပိာ်မုၣ်ဒံး သံမိၢ်ပၢ်မိၢ်ဒၢ, ဒီးအဝဲန့ၣ်န့ၣ် မ့ၢ်ဝဲဒၣ်ဒုၣ်ဒါတၢ် အတၢ်မံမီၢ်အတၢ်ပျီၢ်သီ အတၢ်ဖံးတၢ်မၤ ဒီးကထဲထီၣ်ဝဲကလုာ်ဒူၣ်ဖိဒီးအဂံၢ်. အဃိသတးန့ၣ် ဆၢကတီၢ်ခဲအံၤဟဲဆ့ၣ်နီၤဘၣ်လၢလီၢ်ခၢၣ်သးဘျီန့ၣ်ဒီး ပာ်လီၤသးလၢအံၤဘျီဒီးအဘူးဂ့ၤတီၢ်ဘၣ်လံ. နာ်က့န့ၣ်န့ၣ် ဝံတဘိၣ်မူတဲမုၢ်တနံၤန့ၣ် ပပှၤကလုာ်န့ၣ် တၢ်အၢတၢ်သီမ့ၢ်ဘၣ်တုၤဒၣ်လဲာ်လၢထူၣ်ဖျဲးတသ့ဘၣ်န့ၣ်ဒီး တၢ်ကအူဖျီထီၣ်ကွံာ်ပှၤကညီဖိလၢပျၢ်အူတူၢ်ပူၤတဂၤ, ပှၤမ့ၢ်ဖျီထီၣ်လၢပျၢ်အူတူၢ်တဂၤန့ၣ်ဒီး ကဆှၢအပှၤဂီၢ်မုၢ်လီၤ. လၢအပူၤကွံာ်န့ၣ် တၢ်အူဖျီထီၣ်ဝဲဒၣ်ဖုဘိၣ်မၠး, ဖဲတၢ်လီၤဖးအဆၢကတီၢ်န့ၣ်ဒီး ဖုဘိၣ်မၠးတဂၤန့ၣ် မ့တမ့ၢ်ပှၤကူၣ်ဘၣ်ကူၣ်သ့နာ်က့ဒီး ဖျီထီၣ်ကွံာ်လၢပျၢ်အူတူၢ်ပူၤအဃိန့ၣ်ဒီး ပၢဆှၢအပှၤကလုာ်တုၤလၢမုၢ်မဆါတနံၤအံၤ, ဒီးတုၤလၢ ပပှၤကလုာ်န့ၣ်ဒီး မ့ၢ်လီၤမုၢ်ပြံပြါဒၣ်လဲာ်န့ၣ်ဒီး ပအိၣ်ဒံးဒၣ်တၢ်မိၢ်ပၢ်ဖံဖုပုၢ်ဝဲၢ်တနီၤအိၣ်ဒံးဒၣ်လၢထံလီၢ်ကီၢ်ပူၤလီၤ. ဒီးဆၢကတီၢ်ခဲအံၤ ပအဲၣ်ဒိးမၤသံဝဲဒၣ်ဖုဘိၣ်မၠးစၢၤသွဲၣ်ဒီး ခဲအံၤဒၣ်တိၢ်ဖျဲးထီၣ်ကဒီးဖု အန့ၣ် ပဖု သုးခိၣ်ကျၢၢ်နဒါဘိၣ်မၠးတဂၤ ဘၣ်တၢ်ခွဲးထီၣ်ဝဲဂၤလၢတၢ်ချၢခံ, နာ်က့ဒီး တကြၢးလၢဖျီထီၣ်ဘၣ်န့ၣ်ဒီး ဖျီထီၣ်ကဒီးလံ. နာ်က့ဒီး ပကဘၣ်ပာ်သူၣ်ပာ်သးသကိးထံဖိကီၢ်ဖိသ့ၣ်ဧၢ, ပပှၤကလုာ်အံၤန့ၣ်ဒီး တၢ်ကမၤလီၤမၢ်ဝဲအီၤန့ၣ်ဒီး ကဆိကမိၣ်ဝဲညီညီဖိလီၤ. ပပှၤကလုာ်န့ၣ် ကလီၤမၢ်ညီညီအဂီၢ်န့ၣ် တမ့ၢ်အညီဘၣ်. နာ်က့ဒီး ပကဘၣ်ထိၣ်ဃူထိၣ်ဖိးလိာ်သး ဒ်ပစံးတ့ၢ် KTLA အသိးန့ၣ် သးဒ့ဒီတဂ့ၤ သးဆံးတဂ့ၤ အိၣ်အီၤဂၢၢ်ဂၢၢ်, တဘၣ်ကွၢ်မဲာ်ကျိၣ်ကွၢ်မဲာ်စ့, ပှၤတဲသုန့ၣ် နၢ်ယီၢ်သုန့ၣ်တဂ့ၤ အိၣ်အီၤဂၢၢ်ဂၢၢ်, မ့ၢ်ဘၣ်အီၣ်နါအီၣ်ဖှီၣ် မ့ၢ်ဘၣ်အီၣ်မ့ၤချီ မ့မ့ၢ်ဘၣ်အီၣ်ပိာ်ဒုးယၤပျိာ်နာ်က့ဒီး တမ့ၢ်တၢ်လီၤထူလီၤယိာ်ဘၣ်. မုၢ်တနံၤန့ၣ် တၢ်ဆံးကတၢၢ်န့ၣ်ဒီး ကကဲထီၣ်တၢ်အဒိၣ်ကတၢၢ်လီၤန့ၣ်ဒီး အဝဲန့ၣ်ဒီး ပသမၢအလီၢ်တအိၣ်ဘၣ်. ဒီးအိၣ်ဒီးအသီတခါလၢပှၤသးပှၢ်ကတိၤဒိဝဲဒၣ် မုၢ်တနံၤန့ၣ် ပဒုၣ်ပဒါန့ၣ် တုၤအမၤကျဲမၤကပိၤလၢကစၢၢ်ကလိကျါ မ့ၢ်တုၤဝးတရံးဘျီန့ၣ်ဒီး အခီၣ်လီၢ်တဆူတအိၣ်ထီၣ်လၢထံလီၢ်ကီၢ်ပူၤလၢပပှၤကလုာ်အဆိအကျါဘၣ်. နာ်က့န့ၣ် ကက့ၤလီၤလၢဟီၣ်ဒီးယၢၤလီၤ. နာ်က့ပှၤကအိၣ်ဒံးဝဲတနီၤလၢကသးကညီၤဝဲဒၣ်အဒုၣ်အဒါဒီး ကလူၤပျံၤဝဲဒၣ်အဒုၣ်အဒါဆ့ ကဟံးဃာ်ဝဲအဆ့န့ၣ် နွံက့ၢ်ထံကအိၣ်ဒံးတနီၤဒံးဒီး ပှၤသးပှၢ်တဲဝဲကန့ၣ် ယဲဒုးမ့ၢ်မ့ၢ်ဒုၣ်ဒါဒ် အမ့ၢ်က့ၤဒီးဟီၣ်ဒီးယၢၤဒီး ယကတီၢ်ဆွဲဒံးဒီးလၢအခံ မ့ၢ်ယကလူၤဟံးဃာ်အီၤ နွံက့ၢ်ထံဒ်ယတပာ်အါကျါဘၣ်. နာ်က့ဒီးယဆိကမိၣ် တၢ်မ့ၢ်ဟံးဃာ်ဒုၣ်ဒါနွံက့ၢ်ထံခဲအံၤဒ်ကဘၣ်မ့ၢ်ဒၣ် ပ KNU ခိၣ်နၢ်တနီၤစၢၤ. အဃိသတးန့ၣ်ဒီး ပာ်သူၣ်ပာ်သးသကိးက့ၤကညီဖိသ့ၣ်ဧၢ, အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤက့ၤ ပထံဖိကီၢ်ဖိ ပကမျၢၢ်သ့ၣ်တဖၣ် ပာ်သူၣ်ပာ်သးသကိးက့ၤအီၤ. မ်ပသုတဟံးဃာ်ပဒုၣ်ပဒါလၢနွံက့ၢ်ထံလၢာ်တဂ့ၤန့ၣ် မ့ၢ်ယတၢ်ဘိးဘၣ်သ့ၣ်ညါန့ၣ်လီၤ. ဒီးယအဲၣ်ဒိးတဲတၢ်ကအီၤတခါလၢပှၤတနီၤန့ၣ်ဒီးတဲဒၣ် ခိၣ်နၢ်တနီၤန့ၣ် ကွၢ်စူၣ်ဝဲဒၣ်ပဖုသရိၣ်မဲခိၣ်ကျၢၢ်ခံ ပဖုဘီ, နာ်က့ဒီး ယအဲၣ်ဒိးတဲပဖုဘီန့ၣ်ဒီး အမ့ၢ်ပှၤတဂၤလၢအဲၣ်ထံအဲၣ်ကီၢ်အဲၣ်ပှၤကလုာ် အဲၣ်ဒိးပၢတၢ်ပြးတၢ်လီၤ. တၢ်လၢ ပဖုဘီန့ၣ် အဲၣ်ဒိးပၢတၢ်ပြးတၢ် တအဲၣ်ဒိးလၢဒုၣ်ဒါပၢအီၤဘၣ်. ဘၣ်မနုၤလဲၣ်န့ၣ် အဝဲအတၢ်စံးတၢ်ကတိၤ နမ့ၢ်က့ၤကွၢ်လၢ social media န့ၣ် တဲတ့ၢ်ဝဲထီဘိလီၤ. ပ ပကီၢ်သူလ့ၤ ပဘၣ်ကိးလၢကီၢ်သူလ့ၤ ပထံပကီၢ်တလိၣ်ပှၤဂၤဟဲဆၢတဲာ်န့ၢ်ပှၤဘၣ်, ပကဘၣ်ဆၢတဲာ်ဝံၤပှၤဂၤ ဘၣ်အၢၣ်လီၤထွဲပခံ, အဝဲန့ၣ်တၢ်မ့ၢ်တၢ်တီ 100% ပမ့ၢ်ကမျၢၢ်တဂၤပတူၢ်လိာ်အီၤ 100% လီၤ. ဒီးဒ်န့ၣ်အသိး ခဲအံၤန့ၣ် တၢ်ဆၢကတီၢ်ခဲအံၤ ဒုၣ်ဒါသူအီၤလၢကျဲအဘိဘိ ဒုၣ်ဒါသူဝဲဒၣ်ပခိၣ်ပနၢ်တနီၤလၢအဆ့ၣ်နီၤလၢ လီၢ်ခၢၣ်သးန့ၣ်ဒီး အဝဲဒၣ်တွဲၢ်ဝဲဒၣ် ပဖု သရိာ်မဲခိၣ်ကျၢၢ်ခံဖုဘီန့ၣ်, ဒီးပျးန့ၢ်ဝဲဒၣ်လၢစ့သူ ဒီးမနံၣ်တၢ်ကၤလၢအသူ, ဒီးလံာ်န့ၢ်လီန့ၢ်ဝဲ, ဒီးသူဝဲဒၣ်လၢအစၢ်ဒီပုၢ်ဒီဝဲၢ် သူဝဲဒၣ်လၢ ပှၤလၢအဘူးတံၢ်ညၣ်တံၢ်, ဒီးမၤလီၤကတၢၢ်ဝဲဒၣ်, ဒီးအဃိသတးန့ၣ် နာ်က့မၤဒ်လဲၣ်ဒ်လဲၣ် ပှၤတဂၤလၢကစၢ်ယွၤမ့ၢ်ဃုထၢအီၤ, မ့ၢ်ဘၣ်ဆၢဒီးလၢအထံကီၢ်ပှၤကလုာ်အဂီၢ်လၢတဲာ်တဲာ်ဖျုးဖျုးန့ၣ်ဒီး အမၤဝဲဒ်လဲၣ်ဒ်လဲၣ်န့ၣ်ဒီး ဟါမၢ်ဝဲတသ့ဘၣ်, လီၤမၢ်ဝဲတန့ၢ်ဘၣ်. မ်တမံၤလၢပအဲၣ်ဒိးတဲပဖုသရိာ်မဲခိၣ်ကျၢၢ် ပဖုဘီန့ၣ် ကဘၣ်ပလီၢ်က့ၤအသး, အဃိသတးန့ၣ် တၢ်လၢ ပှၤသးပှၢ်တဲဒၣ် တၢ်လၢပ ဘုလၢသံၣ်ပူၤန့ၣ် တီၢ်မုၢ်ခဲ ယုၢ်ဒၢအီၤကျ့ပာ်နမဲ, ဘုလၢသံၣ်ပူၤတီၢ်မုၢ်ကး ယုၢ်ဒၢအီၤကျ့ပာ်နနး, ယုၢ်ဒၢအီၤတၢ်န့ၣ် ဘၣ်ဒိဆါန့ၢ်ယုၢ်မံၤ, တၢ်လၢထီၣ်မံၤန့ၣ် အကကိၢ်ဂ့ၤကိၢ်ဂ့ၤလီၤ, နာ်က့န့ၣ် အသးတလီၤထီဒၢဘၣ်. ဆီမံၤန့ၣ် အအိၣ်ဒ်သိးဆီဒၢတက့တရ့တက့တရ့လီၤ, နာ်က့အသးတလီၤဆီဒၢဘၣ်. အဃိသတးန့ၣ် ပာ်သူၣ်ပာ်သးတက့ၢ်. တၢ်ဆၢကတီၢ်ခဲအံၤ ဒုၣ်ဒါသူပပှၤကလုာ်ပှၤကညီဖိလီၤ, ပဘၣ်ပာ်သူၣ်ပာ်သးက့ၤအီၤ. ပမ့ၢ်တပာ်သူၣ်ပာ်သးန့ၣ် ပပှၤကလုာ်အံၤကလီၤမၢ်သပှၢ်ကတၢၢ်လီၤ. နာ်က့ဒီး ယအဲၣ်ဒိးတဲပဖုသရိာ်မဲခိၣ်ကျၢၢ်ခံဖုဘီန့ၣ်, လီၢ်ခၢၣ်သးမ့ၢ်ဖျိဝ့ၢ်နၤဖဲလဲၣ်ဖျိဖျိ, မ့ၢ်အဲၣ်ဒိးဟံးဝ့ၢ်နလီၢ်နလၤဖဲလဲၣ်ဟံးဝ့ၢ်, နာ်က့ဒီး တလိၣ်သးဆံးသးဟးဂီၤဘၣ်. တၢ်လီၢ်တၢ်လၤ ဟဲခီဖျိအသးလၢထံဖိကီၢ်ဖိလၢမိၢ်လၢပၢ်န့ၣ် မ့ၢ်တၢ်လီၢ်တၢ်လၤလၢ လီၤယူးယီၣ်ပာ်ကဲ လီၤစံးထီၣ်ပတြၢၤလၢဖိစိၤလံၤစိၤလီၤ. မ့မ့ၢ်နဒုၣ်နဒါ ဟံၣ်နၤနလီၢ်နလၤဒ်ဒီး အဝဲန့ၣ်ဒီး ဒ်သိးပှၤသးပှၢ်တဲဝဲ ထီၣ်မဲတီၢ်န့ၣ်တစိၤပှၤလီၤ, ဂ့ၤဒၣ်ဖဲနကစၢ်စိၤလီၤ. မ့ၢ်လၢနဖိစိၤလံၤစိၤလၢ နဆွေနမျိုးစိၤန့ၣ်တဂ့ၤလၢၤဘၣ်. မ့မ့ၢ်လၢနပှၤကလုာ်ဟံၣ်နၤ နမိၢ်ပၢ်ဖံဖု နထံဖိကီၢ်ဖိဟံၣ်လၤဟံၣ်ကပီၤ ဟံၣ်စိဟံၣ်ကမီၤနၤန့ၣ်ဒီး တၢ်လၤတၢ်ကပီၤသ့ၣ်တဖၣ်န့ၣ် လၢဖိစိၤလံၤစိၤလၢလံၤစိၤလၤစိၤလီၤ. အဃိသတးန့ၣ်ဒီး ပာ်သူၣ်ပာ်သးက့ၤအီၤ, နကလီကီလၢ လီၢ်ခၢၣ်သးခိၣ်နၢ်တၢ်ဝါခိၣ်တနီၤ ဒ်ပစံးတၢ်အသိး အကဟံၣ်နၤလီၢ်လၤ ဒီးနပျံၤလၢအကဖျိဝဲနတၢ်စိတၢ်ကမီၤဧါ. တၢ်စိတၢ်ကမီၤန့ၣ် တအိၣ်လၢလီၢ်ခၢၣ်သးခံဂၤသၢဂၤ အတၢ်စိတၢ် အစုပူၤဘၣ်. တၢ်လၢတၢ်လီၢ်တၢ်လၤတၢ်စိတၢ်ကမီၤန့ၣ် အိၣ်ဝဲဒၣ်လၢနပှၤဒီကလုာ်, နပှၤလၢထံချၢကီၢ်ချၢ, နပှၤလၢထံလီၢ်ကီၢ်ပူၤ, နပှၤလၢခူလၢဝ့ၢ်, နပှၤလၢသ့ၣ်ခီၣ်ထံးလၢဝၣ်ခီၣ်ထံး, ဒီးနပှၤသုးမုၢ်သံၣ်ဘိဟံၣ်နၤသ့ၣ်တဖၣ်န့ၣ် မ့ၢ်တၢ်လီၢ်တၢ်လၤလၢ ဖိစိၤလံၤစိၤလၢလံၤစိၤလၤစိၤအိၣ်လီၤအလၤကပီၤလီၤ. မ့မ့ၢ်လၢ တၢ်လီၢ်တၢ်လၤလၢလီၢ်ခၢၣ်သးခံဂၤသၢဂၤဟံၣ်စိဟံၣ်ကမီၤနၤန့ၣ်ဒီး မ့ၢ်တၢ်တခါလၢဒ်သိးပှၤသးပှၢ်တဲထီၣ်မဲတီၢ်န့ၣ်တစိၤပှၤလီၤ. ဂ့ၤဒၣ်ဖဲနစိၤလီၤ. တုၤလၢနခံကဒဲဘျီန့ၣ် မတၤတဂၤမးတစံးထီၣ်ပတြၢၤနၤလၢၤဘၣ်. အဃိန့ၣ် တၢ်လီၢ်တၢ်လၤခံခါအံၤန့ၣ် နကဟံးအီၤဖဲလဲၣ်တခါလဲၣ် ပအဲၣ်ဒိးတဲပဖုသရိာ်မဲခိၣ်ကျၢၢ်ဖုဘီန့ၣ်ဒီး နကဟံးတၢ်လီၢ်တၢ်လၤလၢနပှၤကလုာ် ပှၤမုၣ်မဲပိာ်ဃဲ ပှၤနီၢ်ဖှီၣ်နီၢ်ယာ် နထံဖိကီၢ်ဖိဟံၣ်နၤ, မ့တမ့ၢ်နကလီကီလၢ လီၢ်ခၢၣ်သးခိၣ်နၢ်ခံဂၤသၢဂၤဟံၣ်နၤန့ၣ်ဒီး ပာ်သူၣ်ပာ်သးသကိးက့ၤအီၤန့ၣ်တက့ၢ်. ဒီးယအဲၣ်ဒိးတဲပဖုသရိာ်မဲခိၣ်ကျၢၢ်ခံဖုဘီကအံၤလီၤ. ဒီးအသီတခါကဒီး ပထံၣ်ဘၣ်လၢ ပှၤတဲဝဲဒၣ်လၢပှၤကလဲၤဒုးထံ ထံကပျၢၤန့ၣ်ဒီး ပနၢ်ဟူလၢပှၤတဲစၢၤပှၤဒုးအိၣ်တဘျုးဂၤ, မ့ၢ်ဧါတမ့ၢ်ဧါဒီး ပတဲအီၤလီၤတံၢ်လီၤဆဲးတသ့တန့ၢ်ဘၣ်. နာ်က့ဒီး မ့မ့ၢ်တၢ်လၢအမ့ၢ်အတီဒီးကမ့ၢ်ဝဲ, မ့မ့ၢ်တၢ်လၢအကမၣ်ဒီးဝံသးစူၤ, ပထံၣ်ဘၣ်လၢပတဲလၢထံကပျၢၤန့ၣ် KTLA ကလဲၤန့ၣ်ဒီး အဝဲန့ၣ်ဒီးသုးခိၣ်ဒးဘီတအဲၣ်ဝဲဘၣ်. သုးခိၣ်ဒးဘီတဲသုမ့ၢ်လဲၤလၢတၢ်လီၢ်ဝဲန့ၣ် သုကဘၣ်ထီထီၣ်ဝဲဒၣ် KNU အဘဲတစ့ ယအဲၣ်ဒိးတဲသုးခိၣ်ဒးဘီ ဒ်ယမ့ၢ်ကမျၢၢ်တဂၤအသိး, ပှၤသးပှၢ်တဲဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ်လီၤ. နမုၢ်လၢ်ပှၤသံန့ၣ် နတမၤဘၣ်ထါဘၣ်. နသူအီၤ နက့ၤကွၢ်က့ၤ နတၢ်ဖံးတၢ်မၤဒ်မ့ၢ် နမ့ၢ်ပှၤဂံၢ်ဆူၣ်ဘါဆူၣ်တဂၤလၢတၢ် တမ့ၢ်လၢနဃိ တမ့ၢ်လၢနတၢ်ဂ့ၤတၢ်ဝါ နဘူၣ်နတီၢ်အဃိဘၣ်. တၢ်လၢ ပှၤလၢအဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်လၢပှၤဒီကလုာ်တၢ်ထူၣ်ဖျဲးန့ၣ် နဘၣ်သ့ၣ်ညါလၢ ထူသးကညီၤ ထံကစၢ်ကီၢ်ကစၢ်မ့ၢ်ဂ့ၤ တၢ်ဒိၣ်တၢ်ပှၢ်ကစၢ်မ့ၢ်ဂ့ၤ သးကညီၤနၤလၢနဆၢထၢၣ်လၢနပှၤကလုာ်အဂီၢ်လီၤ. ဒီးသုတပာ်ကဖၢလၢက့ၤဆီနသးတဂ့ၤ. မုၣ်ကီၤလံၢ်မ့ၢ်ပှၤတဂၤလၢပာ်ကဖၢလၢအသးအဃိန့ၣ် လီၤတဲာ်ဝံၤလၢတၢ်လီၢ်တၢ်လၤတၢ်သူၣ်ကွံသးလီအပူၤလီၤ. အဃိသတးန့ၣ်ဒီး နတဂၤန့ၣ် နတဝံတၢ်မံဘၣ်. ပှၤသးပှၢ်တဲဘုအါဖျၢၣ်န့ၣ် ဘုကဲသံးဆှီအဘ့ၣ်န့ၣ် ဆှီပံာ်ဆှါအဘ့ၣ်န့ၣ် ဆှါကျၢၤ. တၢ်လၤတၢ်ကပီၤန့ၣ် နကလီကီလၢနပှၤကလုာ်ဟ့ၣ်လၤဟ့ၣ်ကပီၤနၤ, မ့တမ့ၢ်နကလီကီလၢ နကစၢ်ဟ့ၣ်လၤဟ့ၣ်ကပီၤသး, မ့တမ့ၢ်နကလီကီလၢနပှၤကလုာ်ဟ့ၣ်လၤဟ့ၣ်ကပီၤန့ၣ် ဆိကမိၣ်က့ၤအီၤမ့ၢ်ထံတက့ၢ်. ပှၤသးပှၢ်တဲပာ်ပာ်ထီၣ်ထီသးန့ၣ် ပှၤလီၤတဲာ်မုၢ်တနံၤန့ၣ် ညီကၢ်က့ၤလီၤ. တၢ်နံၤဆံးအနၤအါ တလံာ်ဒံးဆီအမဲာ်ဖျါလီၤ. တၢ်သံတၢ်ပှၢ်န့ၣ် မုၢ်ဆ့ၣ်န့ၣ်တမံၤ မုၢ်ဟါန့ၣ်တမံၤလီၤနီၤ. ပဘၣ်ဆိကမိၣ်သကိး, နလဲၤတၢ်လၢတၢ်ဆှုၣ်တၢ်မဲအကျါ, နပှၤကလုာ်သ့ၣ်နီၣ်နၤလၢတၢ်ထုကဖၣ် ဒီးတဘျီခါ နပှၤကလုာ်စ့ၢ်ကီး တိစၢၤမၤစၢၤနၤတသ့ဖဲအသ့ လၢတၢ်အီၣ်တၢ်အီ, မ့တမ့ၢ်တၢ်လၢတၢ်ပှဲၤလၢနဂီၢ်နာ်က့ဒီး မုၣ်ကမဲတိၢ်ခံဘၣ်န့ၣ် လုၢ်ဒိၣ်ပှ့ၤဒိၣ်န့ၣ် ပှၤထူးပှၤတီၤတၢ်ဟ့ၣ်ဒ်အံၤ. အဃိသတးန့ၣ် ပာ်သူၣ်ပာ်သးသကိးက့ၤအီၤ ကညီဖိသ့ၣ်ဧၢ, ဒီးပအဲၣ်ဒိးတဲ သုးခိၣ်ဒးဘီမ့ၢ် သုးခိၣ်ကၠီကီၢ်မ့ၢ်ဂ့ၤ, ပာ်ကဖၢသးလၢ ခ့မ့ၢ်ဆ့ၣ်အဂီၢ်တဂ့ၤ, ခ့မ့ၢ်ဆ့ၣ်တၢ်ကမၤသးဒီးသုဒ်လဲၣ်န့ၣ် သုတသ့ၣ်ညါဘၣ်. သုလဲၤတၢ်လၢမ့ၣ်အူဖးဆါကျါ အိၣ်ဒီးတၢ်ဆီၣ်လီၤသး တၢ်ဃူတၢ်ဖိး တၢ်အဲၣ်တၢ်ကွံ, သုကဒိးသန့ၤဒီးသုသးလၢသုတၢ်စူၢ်တၢ်နာ်တဂၤတဂၤတခီ, တမ့ၢ်လၢယၤခဲလၢာ်နၤနီတကဲးန့ၣ် တၢ်ဝဲန့ၣ် တမ့ၢ်တၢ်တီတၢ်လိၤကျဲ တၢ်မၤနၢၤအကျဲဘၣ်. အန့ၣ်မ့ၢ်ယၤတဂၤ ဒ်ယမ့ၢ်ကမျၢၢ်တဂၤဒီး ယကွၢ်ဒီးယကနၣ်အဖီခိၣ်လီၤ. အန့ၣ်ထိၣ်ဃူထိၣ်ဖိးလိာ်သးန့ၣ်တက့ၢ်. ဒီးယအဲၣ်ဒိးတဲကဒီးအသီတခါ, ယအဲၣ်ဒိးတဲဝဲ လၢ မုၢ်မဆါတနံၤအံၤန့ၣ် ယအဲၣ်ဒိးတဲလၢ ပှၤသးပှၢ်တဲဒၣ် ထံကဟးဂီၤထံလ့ၣ်လၢာ်, ကီၢ်ကဟးဂီၤကီၢ်လ့ၣ်လၢာ်, ပှၤထိၣ်အဆၢတဘၣ်လၢၤ ပှၤတဲာ်အဆၢတဘၣ်လၢၤဘၣ်. ပိာ်ဃဲအိၣ်လၢမုၢ်အချၢ ထိၣ်က့ၤတဲာ်က့ၤကီၢ်အဆၢ. အဃိသတးန့ၣ် အဆၢကတီၢ်ဘၣ်လံ ကညီဖိဧၢ, သုအိၣ်လၢထံဂၤကီၢ်ဂၤမ့ၢ်ဂ့ၤ, သုအိၣ်လၢကစၢၢ်ကလိမ့ၢ်ဂ့ၤ, သုအိၣ်လၢတၢ်လီၢ်တတီၤဂ့ၤတတီၤဂ့ၤန့ၣ် ထိၣ်ဃူထိၣ်ဖိးလိာ်က့ၤသုသး, သုတဘၣ်ဆိကမိၣ်လၢ ယၤယဟီၣ်ခိၣ် ယဲယအိၣ်ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်, အဝဲန့ၣ်နွံဘ့ၣ်နွံဘ့ၣ် နွံဘ့ၣ်ဂ့ၤဃိးဘ့ၣ်ဂ့ၤ, တၢ်လၢသုကတိၤအီၤန့ၣ်ဒီး မ့ၢ်တၢ်သးခုလၢဒုၣ်ဒါအဂီၢ်လီၤ. မၤသးခုဒုၣ်ဒါတဂ့ၤ, ဒ်ပသုးခိၣ်အဲၣ်မြးထူတဲဝဲအသိးလီၤ. လၢယပှၤကလုာ်အဖီခိၣ် ယမၤဘျုးမၤဖှိၣ် ယမၤဂ့ၤမၤဝါ မ့ၢ်တသ့ မ့ၢ်တန့ၢ် မ့ၢ်တလၢတပှဲၤဒၣ်လဲာ်န့ၣ်ဒီး တၢ်သးခုလၢဒုၣ်ဒါအဂီၢ်န့ၣ် ယတအဲၣ်ဒိးမၤဘၣ်. ဒီးတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်ကတိၤလၢအဘၣ်ဝဲတီဝဲ ဘၣ်တၢ်တူၢ်လိာ်အသံအတုၤဒၣ်လဲာ်လၢထူလၢယွၤဒီးလၢ ထံကစၢ်ကီၢ်ကစၢ်ကစၢၢ်ကစၢ်ကလိကစၢ်ဒၣ်လဲာ်သ့လီၤန့ၣ် ပသမၢအလီၢ်တအိၣ်ဘၣ် တၢ်ကတိၤသ့ၣ်တဖၣ်န့ၣ်. မ့မ့ၢ်လၢခိၣ်နၢ်သနီအတၢ်ပီးတၢ်တဲဟီဒုဒီး တၢ်ဝဲန့ၣ်မ့ၢ်ဝဲဒၣ်တၢ်တလိၤလိာ်သးလၢ ပမုၢ်ပှၤပှၢ်အတၢ်စံးတၢ်ကတိၤလၢ ကညီမိၢ်ဖိကဒိၣ်စိတဲဒၣ် ကဒိၣ်စိလၢယွၤဒိၣ်အဃိ, ထီဘိယတဲလံ နမ့ၢ်ဒိၣ်စိယွၤဒိၣ်ကျဲ, မုၢ်မဲပိာ်ဃဲဘၣ်ထံၣ်ထွဲ, နဒိၣ်စိလၢတဘၣ်ကျိၤဘၣ်ကျဲဘၣ်ဒီး နဆီၣ်တံၢ်မၤနၢၤတၢ်, ယၤ သုးခိၣ်ကျၢၢ်နဒါန့ၣ်အဟီၣ်ခိၣ်တအိၣ်ဘၣ်, ဒီးဒ်န့ၣ်အသိး သုစ့ၢ်ကီး သုမ့ၢ်တဲလၢပှၤဟီၣ်ခိၣ်တအိၣ်ဘၣ်န့ၣ် သုဝဲသုဟီၣ်ခိၣ်ကအိၣ်စ့ၢ်ကီးဧါ, သုကက့ၤမၤသကိးဒုၣ်ဒါ, သုကသူဝဲဒၣ် federal, ဒီးသုကသူဝဲဒုၣ်ဒါခိၣ်ဂီၤအမၤပိာ်တ့ၢ်, ဒီးသုကထီဒါက့ၤပှၤတဖုလၢသုသူအမၤပိာ်တ့ၢ် သုသူအခိၣ်ဂီၤ သုသူအတၢ်ကွဲး သုသူအတၢ်မုၢ်လၢ်ကွၢ်စိန့ၣ်ဒီး သုမ့ၢ်ပှၤပူထီၣ်တၢ်ဖိတမ့ၢ်ဘၣ်ဧါ. သုမ့ၢ်တမ့ၢ်ပှၤပူထီၣ်တၢ်ဖိဘၣ်န့ၣ် သုကဘၣ်အိၣ်လီၤဆီသု, သုကဘၣ်ထံကီၢ် သုကဘၣ် declare လၢကီၢ်သူလ့ၤ, ပနီၣ်တယၢ်အိၣ် ပထံကီၢ်နီၣ်တယၢ်အိၣ် ပပှၤကလုာ်လံာ်လဲၢ်အိၣ် ကျိၤကျါအိၣ် ထူသနူအိၣ် တၢ်လီၤစၢၤလီၤသွဲၣ်အိၣ်, သုတထံၣ်ဘၣ်, သုအဲၣ်ဒိးဟီက့ၤမၤသကိးတၢ် ဒီးသုလဲၤထီဒါအီၤန့ၣ်ဒီး မ့ၢ်အီၤလဲၤကိးသုလၢတဘိလၢတမျၢ်ဒီး ပှၤပူထီၣ်တၢ်ဖိန့ၣ်ဒီး အဝဲန့ၣ် 100% လီၤ. ပဝဲဒ်ပတပူထီၣ် ပဒုၣ်ပဒါ ပတပူထီၣ်တၢ်ဘၣ်. ပကီၢ်သူလ့ၤန့ၣ် ပခိၣ်ဂီၤလီၤဆီ ပအါဒံၣ်လီၤဆီအဃိသတးန့ၣ်ဒီး ပှၤလၢပဒုၣ်ပဒါန့ၣ် ပဒုၣ်ပဒါလီၤ. ပဘၣ်ထီဒါဘၣ် ပဘၣ်ထီဒါအီၤ, ဒီးပကဘၣ်မၤန့ၢ်က့ၤတၢ်ခွဲးတၢ်ယာ် ပကဘၣ်ဂဲၤဆၢထၢၣ်အီၤလၢတၢ်န့ၢ်ထံန့ၢ်ကီၢ်အဂီၢ်လီၤ. အဃိသတးန့ၣ်ဒီး ကွၢ်ထံက့ၤအီၤ, သုတဲလၢသုကမၤ federal န့ၣ်ဒီး သုကၠိၤဖျူအသၢ ကၠိၤလွံၢ် ကၠိၤယဲၢ် ကၠိၤအကၠိၤလၢအဆံန့ၣ် တၢ်လၢသုဆၢန့ၢ်တံာ်သးန့ၣ် တမ့ၢ်လၢသုကမၤန့ၢ်အီၤဘၣ်. ဒီးဒုၣ်ဒါကဟ့ၣ်သုညီညီန့ၣ် ဆိကမိၣ်အီၤတဂ့ၤ, မံမီၢ်အီၤတဂ့ၤ, ပျီၢ်သီအီၤတဂ့ၤန့ၣ် အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲသု လိၤလိၤတီတီဘျၢဘျၢလီၤ. ပှၤသးပှၢ်တၢ်လိၤလိၤကၠီတဲလိၤလိၤ ဘျၢန့ၣ် ပခးပျၢ်ဝဲအသိး, တၢ်လိၤလိၤကၠီတဲဘျၢဘျၢ ဘျၢန့ၣ် ပခးပျၢ်ဝဲအသိး. အဃိသတးန့ၣ်ဒီး တၢ်လၢပအဲၣ်ဒိးတဲသုန့ၣ် ကွၢ်ထံက့ၤ, အအံၤသုဂဲၤထံဂဲၤကီၢ်အနံၣ်ပှဲၤန့ၣ် သုးက့ယဲၢ် သုးက့တၢ, သုးက့တဘ့ၣ်ဘၣ်တဘ့ၣ်န့ၣ် သူၣ်ဒူသူၣ်မှံလၢ တၢ်တခါလၢလဲၤတနံၤလဲၤတသ့လၢၤဘၣ်န့ၣ် ဘၣ်တၢ်မၤဆူၣ်မၤကၠီအီၤ တၢ်မၢဆူၣ်မၢကၠီန့ၣ် အပဲာ်လီၤအီၤပျံၤ အပဲာ်လီၤအီၤဒံ ပဲာ်လီၤအီၤထုန့ၣ် လၢသုးက့ယဲၢ်ပူၤ သုးက့အဂၤပူၤန့ၣ် အိၣ်တစှၤဘၣ်. ပသ့ၣ်ညါထွဲလီၤဘၣ်ဆၣ်န့ၣ်ဒီး ပကတဲကီးလီၤထဲအံၤဒီး သုနၢ်ပၢၢ်အီၤသ့လီၤ. အပဲာ်အီၤထု ပဲာ်အီၤပျံၤ ပဲာ်အီၤဒံအိၣ်ဒီဒူၣ် အပဲာ်အီၤထုဒ်လဲၣ် ပဲာ်အီၤပျံၤဒ်လဲၣ် ကဲလီၤအီၤထုဒ်လဲၣ် ကဲလီၤအီၤပျံၤဒ်လဲၣ် သုနၢ်ပၢၢ်လီၤ. အဃိတၢ်မၤဝဲအံၤန့ၣ်ဒီး တလိၤလိာ်အသးဘၣ် ဒူတဘၣ်လီၢ် ဆှါတဘၣ်ကျဲလၢၤဘၣ် ကညီဖိသ့ၣ်. အဃိန့ၣ် ပာ်သူၣ်ပာ်သးသကိးက့ၤအီၤ. တၢ်မၤနၢၤန့ၣ် တအိၣ်လၢတၢ်အ့ၣ်လိာ်ဆိးက့ၤအပူၤဘၣ်. တၢ်မၤနၢၤန့ၣ် ကဘၣ်အိၣ်လၢတၢ်ဃူတၢ်ဖိးအပူၤလီၤန့ၣ် ယအဲၣ်ဒိးတဲကါန့ၣ်. တၢ်လၢသုဒုးန့ၣ် တမ့ၢ်လၢသုတဒုးတမ့ၢ်ဘၣ် သုဒုးလံ. တဘျီဘျီန့ၣ် ခီဖျိလၢသုအိၣ်အဒူၣ်အါထၢအါ ခံဖုဖုသၢဖုဖုလွံၢ်ဖုဖုန့ၣ်ဒီး အဝဲန့ၣ်တမ့ၢ်ဒုၣ်ဒါတၢ်ကမၣ်ဘၣ်. မ့ၢ်ဒၣ် ဒ်သိးပဖုသရိာ်မဲခိၣ်ကျၢၢ်ခံဖုဘီတဲဝဲ ပညၣ်တလၢအဃိ ပတဲလၢပဒုၣ်ဒါဖျဲး ပညၣ် ပညၣ်အဃိန့ၣ် ပတဲလၢပဒုၣ်ဒါဖျဲးလီၤ. ပတၢ်အ့ၣ်လိာ်ဆိးက့လိာ်သး ပတၢ်လီၤမုၢ်လီၤဖးအံၤန့ၣ် မ့ၢ်ဒၣ်ခီဖျိလၢပနာ်ကြီပဒုၣ်ပဒါ, ပတဆၢထၢၣ်လၢပတၢ် ပမိၢ်ပကျဲ ပပှၤကလုာ်တၢ်မိၣ်န့ၢ်သးလီ ဒ်တၢ်ပၢၢ်ဆၢစးထီၣ်ဝဲအသနူဘၣ်အဃိန့ၣ်ဒီး တၢ်နုာ်လီၤမၤဟးဂီၤပှၤ, တၢ်မၤသ့ၣ်ဖးပှၤ, တၢ်ဒုးကွဲလွဲပှၤ, တၢ်ဒုးထံၣ်ကမၣ်ပှၤ, ဒီးပထံဖိကီၢ်ဖိဖဲန့ၣ် ပသုးမုၢ်သံၣ်ဘိဖဲန့ၣ် ပဖီၣ်တၢ်စုကဝဲၤဖဲန့ၣ် ပအိၣ်က့က့ခီခီဘျီန့ၣ်ဒီး တဲလၢန့ၣ်ဖုန့ၣ်ဖုတဘၣ် တဲလၢဖုဖုတဘၣ် တဲလၢဖုဖုတဘၣ်. အဃိသတးန့ၣ် တၢ်ခဲလၢာ်န့ၣ် မ့ၢ်ဒၣ်ဒုၣ်ဒါ အထံရူၢ်ကီၢ်သဲး အတၢ်မုၢ်လၢ်ကွၢ်စိ အတၢ်ဒြီလီၤဝဲဒၣ် အကျဲအိၣ်ပူၤအသနူလီၤ. နာ်က့ဒီး ပမ့ၢ်လဲၤလၢ ဘၣ်အိၣ်ယံၤအမိၢ်ဒ်ပစံးတၢ်အသိး ကညီစုကဝဲၤ ကညီကဘၣ်ပၢၤဃာ်, ကညီထံကီၢ် ကညီကဘၣ်ဆၢတဲာ်, ကညီအလုၢ်အပှ့ၤ ကညီကဘၣ်သ့ၣ်ညါ, ကညီအတၢ်မုၢ်လၢ်ကွၢ်စိ ကညီကဘၣ်လဲၤန့ၣ်န့ၣ် တၢ်ဘၢၣ်စၢၤမတၤတဂၤမး အကဲထီၣ်တၢ်အ့ၣ်လိာ်ဆိးက့ ကဲထီၣ်တၢ်နဲၣ်စုပျၢ်ခီၣ် ကဲထီၣ်တၢ်က့က့ဂီၤဂီၤတအိၣ်ဘၣ်. ခီဖျိလၢ ပမၤတၢ်တဘျီတခီၣ်န့ၣ် ပတအိၣ်ဒီးတၢ်ဒိသူၣ်ဒိသးလိာ်သးဘၣ်အဃိသတးန့ၣ်ဒီး ပတဆိကမိၣ်ထံဆိကမိၣ်ကဆါဘၣ်အဃိန့ၣ်ဒီး တၢ်သီၣ်သုန့ၣ် ပကနၣ်သုန့ၣ် တၢ်ဘၣ်သုန့ၣ် ပှၤမၤန့ၢ်ပျၢ်ပှၤဒီးကျိၣ်ဖိစ့ဖိတစဲးစဲးလၢအံၤတစဲးစဲးဘျီန့ၣ်ဒီး ပယီၢ်ထီယီၢ်လီၤဘျီန့ၣ်ဒီး ပကညီဖိကဒဲကဒဲန့ၣ် ပတၢ်အဲၣ်တၢ်ကွံတအိၣ်လိာ်လိာ်သးဘၣ်, ပထီဒုၣ်ထီဒါလိာ်သး, တဲဆူးတဲဆါလိာ်က့ၤသး, ပျၢ်စုပျၢ်ခီၣ်လိာ်က့ၤသး, အဝဲန့ၣ်မ့ၢ်ဒၣ်တၢ်တခါလၢတၢ်လီၤရၢၢ်လီၤစၢၤလၢပပှၤကလုာ်ကညီဖိအဂီၢ်လီၤ. ဒီးပဒုၣ်ပဒါမ့ၢ်တဲဝဲဒၣ်လၢ နကွၢ်ပှၤတကလုာ်အံၤ ဃ့ထံဃ့ကီၢ်လၢကပၢတၢ်ပြး နကွၢ်အတၢ်ဃူတၢ်ဖိးဖဲလဲၣ်, ဒီးအကပၢအီၤထံပၢအီၤကီၢ်ဒ်လဲၣ် အကံၢ်အကၠီတအိၣ်ဘၣ်, အတၢ်မုၢ်လၢ် အတၢ်သ့ၣ်ညါသ့ၣ်ခီတအိၣ်ဘၣ်န့ၣ်ဒီး အဝဲန့ၣ်ဒီးနကဘၣ်ဟ့ၣ်ဝဲအဆူန့ၣ် နဘၣ်အၢၣ်လီၤထွဲန့ၣ် အဃိသတးန့ၣ်ဒီး မ်တၢ်သုတမၤသးလၢပှၤကညီဒ်အံၤတဂ့ၤ, ဆိကမိၣ်ထံက့ၤအလီၤတံၢ်လီၤဆဲး, ဒ်ပှၤသးပှၢ်တဲ ထံကဟးဂီၤဒံးစံၣ်ပှ့ၤ, ကီၢ်ကဟးဂီၤဒံးစံၣ်ပှ့ၤ, နးလၢနၤအစံၣ်သီၣ်အံၤအ့, နးလၢနၤအထွဲသီၣ်အံၤအ့, ဆ့ၣ်နီၤပိာ်ဒိကနၣ်က့ၤအီၤ, တမ့ၢ်မ့ၢ်လၢဒံးစံၣ်ပှ့ၤ မ့ၢ်လၢဖံဖံရီၣ်တီၢ်ပှ့ၤ, ခီဖျိလၢသ့ၣ်ခိၣ်ဆၢၣ်ကျးအဃိန့ၣ် ကညီဖိဃ့ၢ် သ့ၣ်ခိၣ်ဆၢၣ်ကျးအဃိန့ၣ် ထံဖိကီၢ်ဖိကိးလီၤ. အဃိသတးန့ၣ် ခီဖျိလၢပခိၣ်ပနၢ်တနီၤ အတဆိကမိၣ်ထံတၢ်အဃိသတးန့ၣ်ဒီး တၢ်သီၣ်တၢ်သဲခဲန့ၣ် တၢ်ခဲလၢာ်န့ၣ် ပတဲလံ လိၣ်လၢအခိၣ်သ့ၣ် အဃိသတးန့ၣ်လိၣ်လၢအခိၣ်သ့ၣ်, အဃိသတးန့ၣ်လိၣ်လၢအခိၣ်သ့ၣ်အဃိသတးန့ၣ်ဒီး ပကဘၣ်ဆိကမိၣ်ထံက့ၤအီၤ တဘျီတခီၣ်န့ၣ်ဒီး ပမ့ၢ်က့ၤကွၢ်လၢ social media ပတနီၤနီၤ ပတဲဒၣ်လၢ Karen Hero တဲကန့ၣ် စကဲမူတဲကန့ၣ် အန့ၣ် မ့ၢ်လီၤ မတၤလဲၣ် တဲတၢ်သီၣ်ရၣ်မး ဘျီန့ၣ်ဒီး ခရဲစိတဲကန့ၣ် စကဲမူတဲကန့ၣ် အန့ၣ်ဂၤ သုးခိၣ်သးမံညီၤဖိတဲကန့ၣ် အန့ၣ်ဂၤ မ့ၢ်လီၤ မတၤလီၤ တဲကန့ၣ် ကန့ၣ် တၢ်ကျါန့ၣ်ဒီး ယဲဒ်ယတပာ်ကမၣ်နီတဂၤနီတဖုနီတလိၣ်နီတစဲးဘၣ်. ဘၣ်မနုၤလဲၣ်န့ၣ်ဒီး တၢ်ခဲလၢာ်န့ၣ်လိၣ်လၢအခိၣ်သ့ၣ်, အခိၣ်သ့ၣ်တဘၣ်လီၢ်ဘၣ်စးအဃိသတးန့ၣ်ဒီး ထံဖိကီၢ်ဖိနာ်က့ ကဘၣ်ဖုးလိာ်ဝၢ်လိာ်သး, ကဘၣ်အ့ၣ်လိာ်ကိၤလိာ်သးလၢ social media တၢ်ဆၢကတီၢ်ခဲ social media ခဲတဒ်သိးလၢညါအဃိသတးန့ၣ်, လၢညါဟီဒီးတၢ် social media တအိၣ်ဒီးတၢ်မၤသးဒ်လဲၣ် ပှၤတနၢ်ပၢၢ်အဃိသတးန့ၣ်ဒီး ပတဲအတသ့ဘၣ်. ဒီးတၢ်ဆၢကတီၢ်ခဲအံၤန့ၣ်ဒီး နက့ၤကွၢ်ဒၣ်သးအပူၤကွံာ် ပတဲန့ၣ် ခံကထၢ သၢကထၢ လွံၢ်ကထၢ ယဲၢ်ကထၢ, KTLA ဖဲန့ၣ် PC ဖဲန့ၣ် DKBA ဖဲန့ၣ် BGF ဖဲန့ၣ် DKBA ခ့ DKBA BGF သ့ၣ် တၢ်ကထၢအကဘျံးအါဘျီန့ၣ် ထံဖိကီၢ်ဖိအိၣ်ကိးကပၤဒဲးဘျီန့ၣ်ဒီး တၢ်ဃူတၢ်ဖိးအိၣ်ဝဲတန့ၢ်လၢၤဘၣ်. အဃိသတးကန့ၢ်အဂီၢ်န့ၣ် ပကဘၣ်ပာ်သူၣ်ပာ်သးကိးဂၤအီၤ တၢ်ခဲလၢာ်န့ၣ်လိၣ်လၢအခိၣ်သ့ၣ်, အခိၣ်သ့ၣ်လီၤကဆှၤဘျီန့ၣ် ဘျီန့ၣ်ဒီးတၢ်ခဲလၢာ်န့ၣ် လီၤဘှံးလီၤဘှါဝံၤလီၤန့ၣ် လီၤပြံလီၤပြါဘျီန့ၣ် သီၣ်က့သီၣ်ငါလီၤနီၤ. အဃိသတးန့ၣ်ဒီး ပကဆိကမိၣ်ထွံက့ၤ ပကဲမိၢ်ကဲပၢ်န့ၣ် မ့ၢ်ပကဲအီၤဒ်လဲၣ်. ဘၣ်မနုၤအဃိ ပထံဖိကီၢ်ဖိကဘၣ် ကိးတၢ်လၢ social media ဘၣ်မနုၤအဃိ သုးမုၢ်သံၣ်ဘိသ့ၣ်တဖၣ် ကဘၣ်တဲလိာ်က့ၤအသးလၢ မၤသကိးဒီးယၤတဂ့ၤ, ယတမၤသကိးဒီးနၤဘၣ်, အိၣ်လၢယဟီၣ်ခိၣ်တဂ့ၤ, အိၣ်လၢယကပံာ်တဂ့ၤန့ၣ်ဒီး တၢ်ဝဲန့ၣ်န့ၣ် တမ့ၢ်တၢ်လိၣ်လၢသုးမုၢ်သံၣ်ဘိ, တၢ်တလိၣ်လၢထံဖိကီၢ်ဖိ, တၢ်လိၣ်လၢအခိၣ်သ့ၣ်ထံးလီၤ. တၢ်လိၣ်လၢအခိၣ်သ့ၣ်ထံးလီၤ. တၢ်ခိၣ်သ့ၣ်တဘၣ်ဂီၤအဃိန့ၣ်ဒီး အကၠီခံန့ၣ် တကျၢၤဝဲဒၣ်ဘၣ်လီၤနီၤ. အဃိဒၣ်ယအဲၣ်ဒိးတဲက့ၤ ယမူဖိကီၢ်ဖိန့ၣ် ပာ်သူၣ်ပာ်သးသကိးက့ၤအီၤ. ယခိၣ်ယနၢ်သ့ၣ်ဧၢ, သုကမၤန့ၢ်ထံမၤန့ၢ်ကီၢ် မ့တမ့ၢ်ဘၣ်ဒီး သုကမၤန့ၢ်တၢ်မနုၤလဲၣ်န့ၣ် ယအဲၣ်ဒိးတဲသကိးက့ၤသုလၢဆိကမိၣ်သကိးက့ၤအီၤန့ၣ်တက့ၢ်. အန့ၣ်မ့ၢ်ယတၢ်တဲတခါ, ဒီးလၢခံကတၢၢ်န့ၣ်ဒီး ယအဲၣ်ဒိးက့ၤတဲကဒီး အသီတဝီလၢ မ့ၢ်ဝဲဒၣ် KTLA သ့ၣ်တဖၣ်န့ၣ် သးဒ့ဒီတဂ့ၤ, ဒီးကၠီၣ်ထီကၠီၣ်လီၤတဂ့ၤ, လူၤသ့ၣ်ပိာ်လူၤဝးတဲာ်တဂ့ၤ, လူၤမ့ၢ် ဒ်သိးပှၤသးပှၢ်တဲ မ့ၢ်ဒိၣ်နုာ်လူၤကညးက့, မ့ၢ်လီၤပံာ်နီၣ်သုမ့ၢ်, လူၤကညးက့တဂ့ၤ, သုမ့ၢ်ဆၢထၢၣ်လၢသုပှၤကလုာ်အဂီၢ်န့ၣ်ဒီး သုကဘၣ်တူၢ်ဆါသကိးသုသးလီၤ. တၢ်တူၢ်ဆါအိၣ်န့ၣ်ဒီးတၢ်မၤနၢၤအိၣ်လီၤ. တဲထဲအံၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. မ့ၢ်ယတၢ်ဆၢမုၢ်လၢ် ဒီးယတၢ်ဟ့ၣ်ခီဟ့ၣ်နီၤတဆံးတက့ၢ်လီၤ. မ့ၢ်ကမၣ်ဒီးတၢ်ကွံာ် မ့ၢ်ဘၣ်န့ၣ်ဟံးန့ၢ်သကိးန့ၣ်တက့ၢ်. တၢ်ဘျုး.